ဟါလၢအဂ့ၤကိးဂၤဒဲးနီၤ. My face is yellow again. I really hate the light. ယမဲာ်သးဘီမၤမၤလီၤဒီး မၤဒီးယမ့ၣ်အူတခါအံၤနီၤ. ဟါလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါ November ထီၣ်ဝဲဒၣ် 3 သီ 2020 နီၤ, လၢကီၢ်အမဲရကၤဒီး မ့ၢ်ဝဲဒၣ်အဝဲန့ၣ် နံၤလီၤဆီတနံၤနီၤ, ဒီးပဝဲလၢအအိၣ်မူသ့ၣ်တဖၣ်အံၤန့ၣ်နီၤ, တနံၤညါအံၤန့ၣ် ပအိၣ်မူဝဲဒၣ်လၢတၢ်စံၣ်စိၤအပူၤမ့ၢ်နီၤ. ဘၣ်မနုၤဃိလဲၣ် မုၢ်တနံၤညါအံၤန့ၣ် ကကဲထီၣ်ဝဲဒၣ်အဝဲန့ၣ် တၢ်စံၣ်စိၤနၢမ့ၢ်နီၤ. Try to fix my camera. ယဆီဘၣ်အီၤကဲမ့တမ့ၢ်ခီ ယကမၤကပီၤဘၣ်မ့ၢ်. Okay. Oh, much better. Okay. Okay, ကိညါထီၣ်လံနီၤ, မဲာ်သးဖျါဘီန့ၣ် ကွၢ်တဂ့ၤဘၣ်. Okay, တနံၤညါအံၤန့ၣ်နီၤ ကီၢ်အမဲရကၤတၢ်ဃုထၢနီၤ အကတၢၢ်တသီမ့ၢ်နီၤ, ဒီးခဲအံၤန့ၣ် ပှၤကိးဂၤဒဲးန့ၣ် ခိးကွၢ်ဝဲဒၣ်တၢ်ဃုထၢအဆၢမ့ၢ်နီၤ, မတၤကနၢၤလဲၣ် မတၤကနၢၤလဲၣ်နီၤ. အဃိသတးန့ၣ် ပှၤလၢဖဲအံၤကျါန့ၣ် သုခိးကွၢ်တၢ်ဃုထၢအဆၢအိၣ်ပှဲၤဂၤလဲၣ်နီၤ. Yes, I'm sure နီၤ. အဝဲန့ၣ် ပှၤလၢအဟ့ၣ်တၢ်ဖးနီၤ သ့ၣ်တဖၣ်နီၤ, ပှၤလၢအကဲထီၣ်ဒၣ် citizen တဖၣ် ဒီးဟ့ၣ်ဝဲဒၣ်တၢ်ဖးန့ၢ်တဖၣ်န့ၣ်နီၤ, ယအဲၣ်ဒိးသ့ၣ်ညါမ့ၢ်နီၤ, သုဟ့ၣ်ဝဲဒၣ်မတၤလဲၣ်မ့ၢ်နီၤ, နာ်က့တဘၣ်အ့ၣ်လိာ်သးတဂ့ၤမ့ၢ်နီၤ, သုမ့ၢ် သုဟ့ၣ်တၢ်ဖးမ့ၢ်ဝံၤနီၤ, အဝဲန့ၣ် သုဟ့ၣ်မတၤလဲၣ်နီၤ, သုမ့ၢ်ဟ့ၣ်ဝဲဒၣ်လၢ Republican မ့ၢ်နီၤ, သုမ့ၢ်ဟ့ၣ်ဝဲဒၣ် Donald Trump န့ၣ်နီၤ, comment ဝဲဒၣ်လၢတၢ်သးဖျၢၣ်အဂီၢ်န့ၣ် အဂီၢ်နီၤ, red မ့ၢ်နီၤ, Republican အဝဲန့ၣ် အလွဲၢ်န့ၣ်ကဲဒၣ် red နီၤ, ဒီးမ့မ့ၢ်ဒၣ် Democrat န့ၣ် အလွဲၢ်န့ၣ်ကဲဒၣ် blue နီၤ. အဃိသတးန့ၣ် comment ဒၣ် အဝဲန့ၣ်အလွဲၢ်မ့ၢ်နီၤ, ယဘၣ်သးသ့ၣ်ညါမ့ၢ်နီၤ, တမ့ၢ်လၢအဝဲန့ၣ် ယဘၣ်သးအဝဲန့ၣ် ပတဲတၢ်လဲၣ် မၤဝဲဒၣ်ဒ်သိး ပှၤကအ့ၣ်လိာ်သးကန့ၣ်ဘၣ်မ့ၢ်နီၤ, အဲၣ်ဒိးသ့ၣ်ညါလီၤမ့ၢ်နီၤ. အဃိသတးန့ၣ် comment ဝဲဒၣ်လၢတၢ်သးဖျၢၣ်အဂီၢ်နီၤ, သုမ့ၢ်ဟ့ၣ်ဝဲဒၣ် Donald Trump န့ၣ် red, သုမ့ၢ်ဟ့ၣ်ဝဲဒၣ် Joe Biden န့ၣ် blue မ့ၢ်နီၤ. ဒီးခဲအံၤန့ၣ်နီၤ ပအိၣ်ခိးကွၢ်ဝဲဒၣ် ပကတဲတၢ်လဲၣ် တၢ်ဃုထၢအဆၢနီၤ, ဒီး တၢ်ဃုထၢအဆၢန့ၣ်မ့ၢ်နီၤ, ညီနုၢ်န့ၣ်မ့ၢ်နီၤ, တဘျီတခီၣ်န့ၣ် ပှၤသ့ၣ်ညါဝဲဒၣ်တနၤဃီသ့ၣ်အိၣ်, ဒီးဘၣ်ဆၣ်ဒီးနီၤ အါစုအါဘျီန့ၣ် အတံာ်တာ်ဝဲဒၣ်လၢအနွံမ့ၢ်နီၤ, ဒ်သိးတနၤဃီန့ၣ် အကဲဒၣ်လီၤလၢဒ်သိးတၢ်ကစီၣ်သန့သ့ၣ်တဖၣ်န့ၣ် ခးတယာ်ဝဲလီၤနီၤ, အဝဲန့ၣ် ခးတယာ်ဝဲလီၤ တမ့ၢ်ဝဲဒၣ် blue, ဆၢန့ၣ်ချ့ blue, တမ့ၢ်ဝဲဒၣ်ဒ်သိး official result ဒံးဘၣ်မ့ၢ်နီၤ. ဘၣ်မနုၤဃိလဲၣ် ပှၤဂံၢ်ဝဲဒၣ် မတၤဒ်လဲၣ် တၢ်ဖးန့ၣ်မ့ၢ်နီၤ အတံာ်တာ်ယံာ်မ့ၢ်နီၤ. ဘၣ်မနုၤဃိအတံာ်တာ်ယံာ်လဲၣ်န့ၣ်နီၤ ပကကွၢ်စၢ်ဝဲမ့ၢ်နီၤ. ဒီးတၢ်လၢသုကြၢးသ့ၣ်ညါသ့ၣ်တဖၣ်နီၤ ယကတဲပျးသုမ့ၢ်နီၤ. ဒီး US election 2020 နီၤ ကီၢ်အမဲရကၤတၢ်ဃုထၢ 2020 နီၤ what to look out for on election night နီၤ တၢ်ဃုထၢအနၤနီၤ တၢ်လၢပကဘၣ်သ့ၣ်ညါတဖၣ်မ့ၢ်မနုၤလဲၣ်နီၤ. ပှၤကိးဂၤဒဲးအသူၣ်ပိၢ်သးဝးဝဲလီၤနီၤ. Say နီၤ red, red dot, that's good နီၤ that's good နီၤ. ဒီး ပှၤအါဂၤအဲၣ်ဒိးသ့ၣ်ညါဝဲလီၤ မ့ၢ် Donald Trump ကနၢၤဧါနီၤ Joe Biden ကနၢၤဧါနီၤ. ယၤန့ၣ်မ့ၢ်နီၤ ကနၢၤဖဲလဲၣ်တဂၤဂၤဂ့ၤ တမ့ၢ်လၢယကသးခုပသ့ဒီး တမ့ၢ်လၢယကသးအုးပသ့ဘၣ်မ့ၢ်နီၤ. I'm fine မ့ၢ်နီၤ. ဘၣ်ဆၣ်ဒီးယထံၣ်ဒၣ်ဒီပုၢ်ဝဲၢ်တနီၤသူၣ်ပိၢ်သးဝးနီၤ. အဃိသတးန့ၣ် ယသူၣ်ပိၢ်သးဝးက့ၤ ဒ်လဲၣ်ဂ့ၤဂ့ၤသ့ၣ် ကနၢၤဖဲလဲၣ်တဂၤဂၤဂ့ၤသ့ၣ်န့ၣ်နီၤ တမ့ၢ်လၢယသးကအုးမ့ၢ်ဂ့ၤ တမ့ၢ်လၢယသးကဖှံထဲန့ၣ်ဘၣ်မ့ၢ်နီၤ. နာ်က့သ့ၣ်နီၤ ဖဲလၢပခိးကွၢ်ဝဲဒၣ် တၢ်ဃုထၢအဆၢဒ်အဆၢကတီၢ်န့ၣ်နီၤ တၢ်လၢပကဘၣ်သ့ၣ်ညါန့ၣ်နီၤ အဝဲန့ၣ်အိၣ်မ့ၢ်နီၤ. အဃိသတးန့ၣ်နီၤ to become US president နီၤ ပှၤတဂၤလၢကကဲထီၣ်ဝဲဒၣ်နီၤ မူဂ့ၤဖီ hello, you vote for Trump, that's good နီၤ. Trump voter ဒီဒူၣ်ဒီး ယတထံၣ် blue နီတဂၤဒ်လဲၣ်. Where is the blue? Nobody is blue here. ယတတဲပျးသုဘၣ်. အဝဲန့ၣ်နီၤ ပှၤလၢအကကဲထီၣ်ဝဲဒၣ် president တဂၤန့ၣ်နီၤ တမ့ၢ်ထဲလီၤလၢနကဘၣ်နၢၤဝဲဒၣ် popular vote ဘၣ်. ဒီးလၢအပူၤကွံာ်န့ၣ် ယတဲပျးသုမ့ၢ်ဧါ, ပှၤဟ့ၣ်တၢ်ဖးန့ၣ် လၢကီၢ်အမဲရကၤန့ၣ် အိၣ်ဝဲဒၣ်ခံခါမ့ၢ်ဧါနီၤ. Popular vote လၢပဝဲကိးဂၤဒဲး ထံဖိကီၢ်ဖိကိးဂၤဒဲးလၢအဝဲန့ၣ် အကဲဒၣ် citizen နီၤ ဟ့ၣ်တၢ်ဖး အဝဲန့ၣ်တၢ်ကိးဝဲဒၣ်လၢ popular vote နီၤ. ဒီးမ့မ့ၢ်ဝဲဒၣ်လၢ Electoral College vote နီၤ, Electoral College vote န့ၣ် အကဲဝဲဒၣ်တၢ်ဖးလၢနီၤ အဝဲဃုထၢထီၣ်ဝဲဒၣ် delegate နီၤ ခိၣ်နၢ်နီၤ, delegate စံးတၢ်န့ၣ် ခိၣ်နၢ်လၢကီၢ်စဲၣ်တဘ့ၣ်တဘ့ၣ်တဘ့ၣ်နီၤ လၢကဟ့ၣ်ဝဲဒၣ်တၢ်ဖးကဒီးနီၤ. ဒီးအဝဲဃုထၢထီၣ်ဝဲဒၣ်လၢကီၢ်စဲၣ်အ population နီၤ အပှၤနီၣ်ဂံၢ်ဖီခိၣ် အဃိသတးန့ၣ်မ့ၢ်နီၤ ကီၢ်စဲၣ်တဘ့ၣ်ဒီးတဘ့ၣ်န့ၣ်မ့ၢ်နီၤ အ delegate န့ၣ် အနီၣ်ဂံၢ်မ့ၢ်နီၤ လၢအကဟ့ၣ်တၢ်ဖးန့ၣ် တဒ်သိးလိာ်သးဘၣ်နီၤ. တနီၤနီၤန့ၣ်ကအါ တနီၤနီၤန့ၣ်ကစှၤနီၤ ဒိးသန့ၤအသးလၢ population အဖီခိၣ်. အဃိသတးန့ၣ် ပှၤမ့ၢ်ထၢဝဲဒၣ် bet and vote for my President Trump ဒ့မုၣ် that's good နီၤ. ကွၢ်လၢသုဟ့ၣ်ဝဲဒၣ်ပှၤတဂၤဂၤန့ၣ်နီၤ တၢ်ဂ့ၤကီတအိၣ်ဘၣ်နီၤ because this is democracy. Democracy စံးတၢ်န့ၣ် ပှၤကိးဂၤဒဲးအိၣ်ဒီးတၢ်သဘျ့လၢ ကဃုထၢဝဲဒၣ်ခိၣ်နၢ်လၢအဘၣ်သးမ့ၢ်နီၤ. အဃိသတးန့ၣ်နီၤ တၢ်တဲအါလီၢ်တအိၣ်ဘၣ်မ့ၢ်နီၤ. ဒီးယကပျးန့ၢ်သုအဝဲန့ၣ် map မ့ၢ်နီၤ. ဟီၣ်ခိၣ်ဂီၤ ယဘၣ်သူလီၤယံၤတစဲး. Okay, almost there. Okay. ဟီၣ်ခိၣ်ဂီၤလၢ okay, I got it. အဝဲအံၤန့ၣ် ယကပျးန့ၢ်သုဟီၣ်ခိၣ်ဂီၤဒီး မဟါကတနံၤ ယဆိကမိၣ်သးပျးန့ၢ်သုလၢမ့ၢ်နီၤ. အဝဲအံၤန့ၣ်ကဲဝဲဒၣ်ဟီၣ်ခိၣ်ဂီၤမ့ၢ်နီၤ map လၢဘၣ်ဃးဝဲဒၣ်လၢ ပှၤဃုထၢထီၣ်ဝဲဒၣ် အဝဲန့ၣ် delegate မ့ၢ်နီၤ ခိၣ်နၢ်လၢကဟ့ၣ်ဝဲဒၣ် electoral college vote မ့ၢ်နီၤ. ဒီးနကထံၣ်ဝဲဒၣ်ကီၢ်စဲၣ်တဘ့ၣ်တဘ့ၣ်န့ၣ်နီၤ အနီၣ်ဂံၢ်န့ၣ်တဒ်သိးသိးဘၣ်. Let's see နီၤ this one နီၤ တဘ့ၣ်အံၤန့ၣ် အကဲဒၣ် CA န့ၣ် အကဲဒၣ် California မ့ၢ်ဧါနီၤ. California န့ၣ် 55 ဂၤနီၤ လၢအဟ့ၣ်ဝဲဒၣ် electoral college vote န့ၣ် ပှၤဃုထၢထီၣ်န့ၣ် 55 ဂၤ. ဘၣ်မနုၤဃိလဲၣ် California population န့ၣ်အါမ့ၢ်နီၤ. Okay, this is Texas နီၤ. Texas န့ၣ် electoral college vote န့ၣ် 38 ဂၤမ့ၢ်နီၤ. ဒီး Florida နီၤ Florida န့ၣ် 29 ဂၤနီၤ. ပတကွၢ်ဒၣ်ခဲလၢာ်ဘၣ် ဘၣ်ဆၣ်ဒီးပကွၢ်ဒၣ် state တနီၤဒ်သိး Idaho နီၤ. Idaho န့ၣ် state ဆံးဆံးဖိမ့ၢ်ဧါနီၤ. State ဆံးဆံးဖိန့ၣ်နီၤ အဝဲန့ၣ်ခၢၣ်စးလၢအဟ့ၣ်ဝဲဒၣ် electoral college vote န့ၣ် သၢဂၤနီၤ. အဝဲန့ၣ် ဒီးအဝဲန့ၣ် ယကပျးန့ၢ်သုတစဲးဖိလီၤ. ဘၣ်မနုၤဃိလဲၣ် ယအဲၣ်ဒိးရှဲပျးသုလၢ electoral college vote န့ၣ် အရ့ဒိၣ်ဒိၣ်မးလၢတၢ်ဃုထၢဝဲအံၤမ့ၢ်နီၤ. အရ့ဒိၣ်ဒိၣ်မး ဘၣ်မနုၤဃိလဲၣ်နီၤ အဝဲန့ၣ်ခၢၣ်စးတဂၤလၢအမ့ၢ် show ဝဲဒၣ် popular vote နီၤ ပှၤကိးဂၤဒဲးအတၢ်ဖးန့ၣ်ဧါနီၤ popular vote ဘၣ်ဆၣ်ဒီးမ့ၢ်နၢၤဝဲဒၣ် electoral college vote န့ၣ် အဝဲနၢၤလီၤ အဝဲကဲထီၣ် president လီၤနီၤ. အဃိသတးန့ၣ် ခဲခဲအံၤန့ၣ်နီၤ ပခိးကွၢ်ဝဲဒၣ်န့ၣ်နီၤ ပခိးကွၢ်ဝဲဒၣ်တၢ်ခံခါမ့ၢ်နီၤ. ဒီးပကကွၢ်ဝဲဒၣ် ယနာ်လၢသုကွၢ်ကိးဂၤဒဲးလီၤ ဘၣ်ဆၣ်ဒီးယကပျးန့ၢ်သုဖဲဖဲအံၤနီၤ လၢတၢ်ကစီၣ်ပူၤန့ၣ်နီၤ သုကထံၣ်ဘၣ်ဝဲဒၣ်နီၤ Joe Biden န့ၢ်ဘၣ်ဝဲဒၣ် electoral college vote န့ၣ် 209 နီၤ. ဒီး Donald Trump န့ၢ်ဘၣ်ဝဲဒၣ် 112 နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် electoral college vote နီၤ. Electoral college vote န့ၣ်နီၤ ပှၤတဂၤဂၤကနၢၤအီၤန့ၣ် ဘၣ်န့ၢ်ဘၣ်ဝဲဒၣ် 270 မ့ၢ်နီၤ. အဃိသတးန့ၣ် Joe Biden န့ၣ် 209 လံ, Donald Trump န့ၣ် 112 နီၤ. Donald Trump ဘၣ်လူၤထီၣ်ဝဲဖးယံာ်ဒံး ဘၣ်ဆၣ်ဒီးနီၤ ဆီတလဲသးချ့မး ဒိးသန့ၤအသးလၢပှၤဂ့ၤဝဲဒၣ်တၢ်ဖးအဖီခိၣ်မ့ၢ်နီၤ. ဒီးနမ့ၢ်ကွၢ်ဒၣ်လၢ popular vote န့ၣ်နီၤ ခဲခဲအံၤန့ၣ် Joe Biden န့ၣ် န့ၢ်ဘၣ်ဝဲဒၣ် popular vote န့ၣ် 47 ဖီ 87 မျးကယၤနီၤ 47.87% နီၤ. ဒီး Donald Trump န့ၢ်ဘၣ်ဝဲန့ၣ်နီၤ 50 ဖီ 54 မျးကယၤနီၤ. Donald Trump န့ၢ်ဘၣ်ဝဲဒၣ်အါမ့ၢ်နီၤ. ဒီး သုမ့ၢ်ကွၢ်ဝဲဒၣ်လၢတၢ်ကစီၣ်သန့တခါတခါန့ၣ် အပျးနၤကလီၤဆီတစဲးဖိ ဘၣ်ဆၣ်ဒီး that's not a problem တၢ်ဂ့ၢ်ကီတအိၣ်ဘၣ်. ဘၣ်မနုၤဃိလဲၣ်နီၤ အဝဲသ့ၣ်မၤန့ၢ်ဝဲဒၣ်တၢ်ကစီၣ်လၢ မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ data ဒီးဂ့ၤဝဲန့ၣ် ဘၣ်သ့ၣ်သ့ၣ်လီၤဆီတစဲး တနီၤနီၤန့ၣ် ကန့ၢ်ဘၣ်ဆိဝဲ တနီၤနီၤကန့ၢ်ဘၣ်စဲခံ ဘၣ်ဆၣ်ဒီး so far န့ၣ်နီၤ Joe Biden န့ၢ်ဘၣ်ဒၣ် electoral college vote န့ၣ်အါ ဒီး Donald Trump န့ၢ်ဘၣ်ဒၣ်စှၤ ဘၣ်ဆၣ်ဒီး that's not final နီၤ တမ့ၢ်ဝဲဒၣ်အကတၢၢ်ဒံးဘၣ်မ့ၢ်နီၤ. ဒီးမ့ၢ်ကွၢ်ဝဲဒၣ်လၢ popular vote န့ၣ်နီၤ Joe Biden န့ၢ်ဘၣ်ဝဲဒၣ် 48 မျးကယၤ ဒီး Donald Trump န့ၢ်ဘၣ်ဒၣ် 50 မျးကယၤဘျဲၣ်လံမ့ၢ်နီၤ. အဃိသတးန့ၣ် popular vote န့ၣ် Donald Trump အါ ဘၣ်ဆၣ်ဒီးနီၤ တမ့ၢ်လၢ Donald Trump ကန့ၢ်ဘၣ်ဝဲဒၣ် popular vote အါဒံးဘၣ်မ့ၢ်နီၤ ပတဲလီၤတံၢ်တသ့ဒံးဘၣ်. ဘၣ်သ့ၣ်သ့ၣ် အဝဲန့ၢ်ဘၣ်ဝဲဒၣ် popular vote ကအါန့ၣ်သ့ ဘၣ်ဆၣ်ဒီးပတဲလီၤတံၢ်တသ့ဒံးဘၣ်. ဘၣ်မနုၤဃိလဲၣ်နီၤ ပကကွၢ်ဝဲဒၣ် တၢ်လီၤဆီဝဲဒၣ်ဖဲအံၤနီၤ တဲဒၣ်မ့ၢ်နီၤ အဝဲန့ၣ် ပှၤအမဲရကၤဖိဟ့ၣ်ဝဲဒၣ်တၢ်ဖးလၢအဝဲန့ၣ် leader နီၤ mail in န့ၣ် လၢအကကွဲၢ်သ့ၣ်တဖၣ်နီၤ ကကွဲၢ်သ့ၣ်တဖၣ်ဒီးတုၤလီၤဝဲဒၣ်လၢမဟါကတနံၤန့ၣ်နီၤ ပှၤဟ့ၣ်တၢ်ဖးလၢ ပှၤဆှၢန့ၢ်လၢ leader န့ၣ် 93 ကကွဲၢ်ထဲန့ၣ်ညါနီၤ. ဒီးအဝဲန့ၣ်တနံၤညါအံၤန့ၣ်နီၤ ပှၤလၢအတဟ့ၣ်ဒံးသ့ၣ်တဖၣ်န့ၣ် လဲၤဟ့ၣ်ဝဲဒၣ်ခဲလၢာ် ဒီးတနံၤညါအံၤန့ၣ် ပှၤလၢအလဲၤဟ့ၣ်တၢ်ဖးန့ၣ်နီၤ အါတက့ၢ်န့ၣ်မ့ၢ်ဒၣ် Republican ဒီးပှၤလၢမ့ၢ်ဝဲဒၣ်ဒ်သိး red နီၤ အဂီၤမုၢ်ကၢၢ်တဖၣ်လၢအဆီၣ်ထွဲဒၣ် Donald Trump ဒီးဘၣ်မနုၤဃိလၢအဝဲန့ၣ် Donald Trump ခဲအံၤန့ၣ်နီၤ popular vote အနီၣ်ဂံၢ်အါလဲၣ်နီၤ ပှၤဂံၢ်ဝဲဒၣ်တၢ်ဖးန့ၣ် ပှၤဂံၢ်ဝဲဒၣ်ဒ်အံၤနီၤ. ပှၤဂံၢ်ဆိဝဲဒၣ် ပှၤလၢအလဲၤဟ့ၣ်ဝဲဒၣ်တနံၤညါအံၤခဲလၢာ်နီၤ လၢ in person မ့ၢ်နီၤ in person voting ပှၤလၢအလဲၤဟ့ၣ်လၢကစၢ်သ့ၣ်တဖၣ်နီၤ ပှၤဂံၢ်ဆိဝဲဒၣ်တၢ်သ့ၣ်တဖၣ်န့ၣ် ဒီးပှၤဂံၢ်ဝဲဒၣ်တဖၣ်န့ၣ် မ့ၢ်လၢာ်မး ပှၤကက့ၤဂံၢ်က့ၤဝဲဒၣ်လၢပှၤဟ့ၣ်လၢ leader သ့ၣ်တဖၣ်န့ၣ်ကဒီးနီၤ. အဃိသတးန့ၣ်မ့ၢ်နီၤ အဆီတလဲသးသ့. အဃိသတးန့ၣ် ပကဘၣ်အိၣ်ခိးကွၢ်. ဒ်န့ၣ်အသိးလီၤ မုၢ်ကၢၢ်န့ၣ် ပကွၢ်ဝဲဒၣ်လၢ Electoral College vote န့ၣ်နီၤ Joe Biden န့ၢ်ဘၣ်ဝဲဒၣ် 209 မ့ၢ်ဧါ, ဒီး Donald Trump န့ၢ်ဘၣ်ဝဲဒၣ် 112 ဒံးလီၤ. ဒီး Electoral College န့ၣ် အရ့ဒိၣ်ဒိၣ်မးနီၤ, နမ့ၢ်ရှုံးတခါန့ၣ် နမ့ၢ်နၢၤဝဲဒၣ် popular vote နာ်က့နရှုံးလီၤ. ဘၣ်ဆၣ်ဒီးပှၤလၢအ vote ဝဲဒၣ် Trump သ့ၣ်တဖၣ်နီၤ တဘၣ်သးဆံးတဂ့ၤ. ဒ်တဲတ့ၢ်အသိးလီၤ အဝဲဆီတလဲသးချ့မး ခဲအံၤန့ၣ် ဘၣ်ဝဲဒၣ်လၢပှၤဂံၢ်ဝဲဒၣ်တၢ်ဖးအဆၢကတီၢ်လီၤနီၤ. အဃိသတးန့ၣ် ပှၤဂံၢ်ဝဲန့ၣ်တံာ်တာ်နီၤ ဒီးတၢ်ကစီၣ်လၢပဒိးန့ၢ်လၢတၢ်ကစီၣ်သန့တဖၣ်လၢပာ်ဖျါထီၣ်ဝဲဒၣ် မတၤန့ၢ်အါ မတၤန့ၢ်စှၤန့ၣ် ခဲအံၤန့ၣ် အိၣ်ဒံးဒၣ်လီၤလၢ အဝဲသ့ၣ် estimate နီၤ ခးတယာ်ဝဲဒံးလီၤနီၤ, တမ့ၢ်ဝဲဒၣ်အလီၤတံၢ်လီၤဆဲးဒံးဘၣ်. ဘၣ်ဆၣ်ဒီးနီၤ အဝဲသ့ၣ်ခးတယာ်ဝဲန့ၣ်နီၤ ကွၢ်ဝဲဒၣ်ဒ်သိးလၢ ခိၣ်နၢ်တဂၤဂၤလၢ မ့ၢ်န့ၢ်ဘၣ်ဝဲဒၣ်တၢ်ဖးလၢကွၢ်လၢအဝဲတဂၤလူၤထီၣ်န့ၣ် ကန့ၢ်န့ၣ် အလၤလၤတအိၣ်လၢၤဘၣ်. ဒ်န့ၣ်အီၤဒ်န့ၣ်နီၤ အဝဲသ့ၣ်ကကြေညာလီၤဝဲဒၣ်လၢပှၤတဂၤန့ၣ်နၢၤမ့ၢ်နီၤ. ဒီးညီနုၢ်န့ၣ် 99.9 မျးကယၤန့ၣ် အဘၣ်မ့ၢ်နီၤ. အဃိသတးန့ၣ် ပခိးကွၢ်ခဲအံၤန့ၣ် တမ့ၢ်ဝဲဒၣ်လၢ official ဒံးဘၣ်, ဘၣ်ဆၣ်ဒီးမ့ၢ်ဝဲဒၣ်လၢ အမျးကယၤလၢအဘၣ်န့ၣ် 99.9 န့ၣ် ဘူးထီၣ် 100 ညါမ့ၢ်နီၤ. ဒီးပကကွၢ်စၢ်ဝဲနီၤ တၢ်လၢပကြၢးသ့ၣ်ညါဘၣ်ဃးဝဲဒၣ်လၢပှၤဂံၢ်တၢ်ဖးသ့ၣ်မ့ၢ်နီၤ. ဒီးတဲဝဲဒၣ်လၢ တနံၤညါအံၤမ့ၢ်နီၤ ခီဖျိဝဲဒၣ်လၢပှၤဟ့ၣ်တၢ်ဖးန့ၣ် တၢ်လီၤဆီမ့ၢ်နီၤ, ပှၤဟ့ၣ်လၢ mail in န့ၣ် အိၣ်ဝဲဒၣ်ဒီဒူၣ်ညါမ့ၢ်နီၤ. အဃိသတးန့ၣ်မ့ၢ်နီၤ တဲဝဲဒၣ်လၢ ပတဲဒ်လဲၣ် အဝဲန့ၣ် ပှၤလၢအဝဲန့ၣ်အဒိးန့ၢ်ဝဲဒၣ်တၢ်ဖးအါတဂၤန့ၣ်နီၤ အါတက့ၢ်မ့ၢ်ဝဲဒၣ်လၢပှၤလဲၤဟ့ၣ်ဝဲဒၣ်လၢတနံၤညါအံၤတၢ်ဖးဆၢမ့ၢ်နီၤ. ခဲခဲအံၤန့ၣ်မ့ၢ်နီၤ ပှၤလၢအဒိးန့ၢ်ဘၣ်အါတဂၤ အကဲဝဲဒၣ် Donald Trump မ့ၢ်ဧါနီၤ, အဝဲဒိးန့ၢ်ဘၣ်အါဒီးတၢ်ဖးသ့ၣ်တဖၣ်န့ၣ် ကဲဒၣ်တနံၤညါအံၤပှၤလဲၤဟ့ၣ်တဖၣ်နီၤ. ဒီးပှၤဂံၢ်ဝဲန့ၣ်တလၢာ်ဒံးဘၣ်, အိၣ်သ့ၣ်ဒံးဖးအါညါ ဘၣ်မနုၤဃိလဲၣ်နီၤ ကီၢ်စဲၣ်တနီၤနီၤန့ၣ် တပံးဒံးဝဲဒၣ် polling ဘၣ်နီၤ, ပှၤလဲၤဟ့ၣ်တၢ်ဖးဘၣ်ဖၢလီၤနီၤ. ကီၢ်စဲၣ်ဒ်သိးလၢယအိၣ်အလီၢ်အံၤနီၤ ဝ့ၢ်ဖဲအံၤန့ၣ်နီၤ ပှၤအိးထီၣ်ဝဲဒၣ်တၢ်ဖးန့ၣ် ဂီၤခီ 7 နၣ်ရံၣ်တုၤဝဲဒၣ်လၢဟါလီၤခီ 8 နၣ်ရံၣ်, ဘၣ်ဆၣ်ဒီးနီၤ ဒ်သိး Florida သ့ၣ်နီၤ ဒီး Georgia သ့ၣ် ဘၣ်ယၤန့ၣ် အကပံးဝဲဒၣ်လၢ 11 နၣ်ရံၣ် 12 နၣ်ရံၣ်ထဲန့ၣ်ညါ, အဃိသတးန့ၣ် ပှၤဟ့ၣ်တၢ်ဖးန့ၣ် အိၣ်ဒံးဒီဒူၣ်ဒံးမ့ၢ်နီၤ, ပှၤဂံၢ်ယဲတလၢာ်ဒံးဘၣ်နီၤ. ဒီးတဲဝဲဒၣ်မ့ၢ်နီၤ places like Ohio and Missouri နီၤ, အတဲဝဲဒၣ် အဝဲန့ၣ် တၢ်လီၢ်ဒ်သိး Ohio သ့ၣ် Missouri သ့ၣ်န့ၣ်နီၤ ပှၤဟ့ၣ်တၢ်ဖးသ့ၣ်တဖၣ်န့ၣ်မ့ၢ်နီၤ အကဲဝဲဒၣ် ညီနုၢ်န့ၣ်မ့ၢ်နီၤ အဝဲဃုထၢဝဲဒၣ်ပှၤတဂၤဒီး ဟ့ၣ်ဝဲ ဟ့ၣ်ဖိၣ်ဝဲန့ၣ်မ့ၢ်နီၤ, အါတက့ၢ်ကဲထီၣ်သးန့ၣ်မ့ၢ်နီၤ, တမ့ၢ်လၢပှၤကိးဂၤဒဲးတၢၣ်ပီၣ်လိာ်သးဒီး ဟ့ၣ်ဖိၣ်ပှၤတဂၤဘၣ်. စံးတၢ်န့ၣ် အဝဲသ့ၣ်ဟ့ၣ်ဝဲဒၣ်တၢ်ဖးန့ၣ် ပှၤကွၢ်ဝဲဒၣ် ပှၤမ့ၢ်ထံၣ်လၢ Donald Trump န့ၢ်ဘၣ်အါန့ၣ် နဘၣ်သ့ၣ်ညါလၢ Donald Trump န့ၢ်ဘၣ်အါလံနီၤ, အဝဲန့ၣ်ကီၢ်စဲၣ်ဝဲန့ၣ်နီၤ. ဒီးအဝဲန့ၣ် exit poll နီၤ, exit poll န့ၣ်နီၤ အကဲဒၣ်ဒ်သိးပှၤပတုာ်ဝဲဒၣ် တၢ်ဟ့ၣ်တၢ်ဖးနီၤ, exit poll န့ၣ်နီၤ ပှၤပတုာ်တၢ်ဟ့ၣ်တၢ်ဖးဒ်လဲၣ်နီၤ, ပှၤက interview ဝဲဒၣ်ပှၤဟ့ၣ်တၢ်ဖးသ့ၣ်မတၤသ့ၣ်မ့ၢ်နီၤ, ဒ်သိးအဝဲသ့ၣ်အတၢ်တူၢ်ဘၣ်ဒ်လဲၣ်နီၤ, ဒီးဘၣ်မနုၤဃိအရ့ဒိၣ်လၢဘၣ်ဟ့ၣ်တၢ်ဖးလဲၣ်ဒ်န့ၣ်မ့ၢ်နီၤ, အကဲဒၣ်ပှၤကျၢၢ်တံၢ်က့ၤတၢ်နီၤ. ဒီးအဂၤတမံၤန့ၣ် electoral college နီၤ, electoral college လၢယတဲပျးသုမုၢ်ကၢၢ်န့ၣ်နီၤ, အတဲဝဲဒၣ် မ့ၢ်ဝဲဒၣ်နီၣ်ဂံၢ်လၢပှၤဃုထၢထီၣ်ဝဲဒၣ်ကီၢ်စဲၣ်တဘ့ၣ်တဘ့ၣ် အဝဲန့ၣ်အခိၣ်နၢ်နီၤ, အ population န့ၣ် ဒ်သိးကီၢ်စဲၣ်ဒီဘ့ၣ်အ population အဖီခိၣ်န့ၣ် ကဃုထၢထီၣ်ဝဲဒၣ်အခိၣ်နၢ်, ဒီးကီၢ်စဲၣ်လၢအ population အိၣ်အါန့ၣ် ဒ်ပျးန့ၢ်သုအဂီၢ်မုၢ်ကၢၢ်န့ၣ် ပှၤဃုထၢထီၣ်ဝဲဒၣ်အခိၣ်နၢ်ကအါလီၤ. Population အိၣ်စှၤနီၤ, state လၢဒ်သိးအဆံးသ့ၣ်လၢပှၤနီၣ်ဂံၢ်စှၤသ့ၣ်န့ၣ်နီၤ, ခိၣ်နၢ်လၢပှၤဃုထၢထီၣ်လၢကဟ့ၣ်ဝဲဒၣ် electoral college vote န့ၣ် ကအိၣ်စှၤမ့ၢ်နီၤ. ဘၣ်ဆၣ်ဒီးနီၤ ဒ်လဲၣ်ဂ့ၤသ့ၣ်နီၤ ကီၢ်စဲၣ်န့ၣ် အဘ့ၣ် 50 နီၤ, ကီၢ်စဲၣ်အဘ့ၣ် 50 ဒီးပာ်ဃုာ်ဝဲဒၣ် District of Columbia နီၤ, လၢအမ့ၢ်ဝဲဒၣ်ဝ့ၢ်ခိၣ် အဝဲန့ၣ် Washington DC မ့ၢ်နီၤ, ဒီး ကီၢ်အမဲရကၤဒ်သိး လီၢ်ကဝီၤတနီၤလၢအတကဲဒၣ်ကီၢ်စဲၣ်ဘၣ်နီၤ, ခဲလၢာ်န့ၣ် တၢ်ဖးန့ၣ်သၢခါနီၤ, ဒ်န့ၣ်သ့ၣ် ပာ်ဖှိၣ်ခဲလၢာ်ခဲဆ့န့ၣ်နီၤ, တၢ်ဖးလၢ electoral college vote န့ၣ် 538 နီၤ, ဒီး 538 န့ၣ် နမ့ၢ်နီၤဖးလီၤတဝာ်န့ၣ်နီၤ 269 မ့ၢ်ဧါနီၤ, အဃိသတးန့ၣ် 269 ဝဲန့ၣ် ကဲဝဲဒၣ်တဝာ်တီတီလီၤ. အဃိသတးန့ၣ် ပှၤတဂၤဂၤလၢ ကဘၣ်နၢၤဝဲအဂီၢ်န့ၣ်နီၤ ကဘၣ်န့ၢ်ဘၣ်ဝဲဒၣ် 270 မ့ၢ်နီၤ ကဘၣ်အါဝဲဒၣ်တၢ်ဖးတခါမ့ၢ်နီၤ အန့ၣ်နၢၤလီၤနီၤ. တလိၣ်အါလၢယဲၢ်ခါဃုခါဘၣ်နီၤ မ့ၢ်အါယဲၢ်ခါဃုခါသ့ၣ်နၢၤလီၤ ဘၣ်ဆၣ်ဒီးနီၤ မ့ၢ်အါထဲတခါအိၣ်ဒၣ်လဲာ်နၢၤမ့ၢ်နီၤ. အဃိသတးန့ၣ် ပှၤလၢအကနၢၤတဂၤန့ၣ် ကဘၣ်န့ၢ်ဘၣ်ဝဲဒၣ် 270 နီၤ အဝဲန့ၣ်ကဲဝဲဒၣ်အစှၤကတၢၢ် ဒီးပှၤလၢအရှုံးတဂၤန့ၣ် ကန့ၢ်ဝဲဒၣ် 268 ဒီးစုအဖီလာ်ဒ်န့ၣ်သ့ၣ်မ့ၢ်နီၤ. ဒီး projection winner နီၤ မတၤကနၢၤဒၣ်လဲာ်နီၤ မတၤကနၢၤဒၣ်လဲာ်နီၤ အတဲဝဲဒၣ်လၢ this is what the night is all about, but how does it work နီၤ. မုၢ်တနၤဝဲအံၤန့ၣ် ပှၤကိးဂၤဒဲး အဝဲန့ၣ်သူၣ်ပိၢ်သးဝးဒီး ပခိးကွၢ်ဝဲဒၣ် ပှၤဂံၢ်ဝဲဒၣ်တၢ်ဖးနီၤ ဒီး အဝဲန့ၣ်နကထံၣ်ဘၣ်ဝဲဒၣ်ဒ်သိး ပှၤဂံၢ်တၢ်ဖးခဲအံၤန့ၣ် လၢ popular vote န့ၣ် Republican တပာ်န့ၢ်ဘၣ်တၢ်ဖးအါမ့ၢ်ဧါနီၤ. အဃိသတးန့ၣ် အဝဲသ့ၣ်သူၣ်ပိၢ်သးဝးစ့ၢ်လီၤ သူၣ်ခုသးခုစ့ၢ်ကီးလီၤ အဂံၢ်အဘါဆူၣ်စ့ၢ်ကီးလီၤနီၤ. ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ်လၢအဝဲန့ၣ် electoral college vote န့ၣ် Donald Trump အိၣ်ဒ်လၢအလီၢ်ခံဖးယံာ်ညါဒီး Joe Biden လၢလၢညါ ဘၣ်သ့ၣ်သ့ၣ်ကဒုးအိၣ်ထီၣ်ဝဲဒၣ်တၢ်သူၣ်ကိၢ်သးဂီၤက့မ့ၢ်ဧါနီၤ. အဃိသတးန့ၣ် ဒ်လဲၣ်ဂ့ၤဂ့ၤသ့ၣ်နီၤ အဝဲန့ၣ်ပှၤကနၢၤတဂၤန့ၣ် ကနၢၤဝဲဒၣ်ဒ်လဲၣ်မ့ၢ်နီၤ. ဒီး အဝဲန့ၣ် ပှၤကနၢၤအဂီၢ်န့ၣ်နီၤ ပှၤဒွးဝဲဒၣ်ဒ်လဲၣ်မ့ၢ်နီၤ တဲဝဲဒၣ်လၢ တၢ်ကစီၣ်သန့သ့ၣ်တဖၣ်မ့ၢ်နီၤ major network သ့ၣ်တဖၣ်န့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ ပှၤဟ့ၣ်တၢ်ဖးအလီၢ်သ့ၣ်မ့ၢ်နီၤ. အဝဲသ့ၣ်မၤန့ၢ်တၢ်ဂ့ၢ်တၢ်ကျိၤဒီး အဝဲဒ်သိးပှၤဟ့ၣ်တၢ်ဖးနီၣ်ဂံၢ်အိၣ်ဝဲဒၣ်ဆံးအါလဲၣ်ဆံးအါလဲၣ်ဒီး အဝဲသ့ၣ်ဒွးဝဲဒွးဝဲဒီး ပာ်ဖျါထီၣ်န့ၢ်နၤလၢဒ်သိး လၢ ပတဲတၢ်လဲၣ် တၢ်ဂ့ၢ်တၢ်ဒွးကန့ၣ်သ့ၣ်မ့ၢ်နီၤ လၢအနီၣ်ဂံၢ်သ့ၣ်မတၤသ့ၣ်ဒ်န့ၣ် ဒီးအဝဲသ့ၣ် ဒွးဝဲဒၣ်တၢ်ဒုးန့ၣ်ဒီးခးတယာ်ဝဲဒၣ်မ့ၢ်နီၤ. ဒီးအဝဲန့ၣ် ကီၢ်စဲၣ်တနီၤ ဒ်သိးအမ့ၢ်ဝဲဒၣ်ဒ်သိး ကီၢ်စဲၣ်တနီၤန့ၣ် အကဲဒၣ် swing state မ့ၢ်နီၤ. Swing state န့ၣ် တဲဝဲဒၣ်ကီၢ်စဲၣ်ဂၤန့ၣ်မ့ၢ်နီၤ ကီဒိၣ်မးလၢနကတဲဝဲဒၣ်ပှၤဟ့ၣ်တၢ်ဖးန့ၣ် ကဟ့ၣ်ဝဲဒၣ်လၢ Donald Trump ခဲလၢာ်ဧါ မ့တမ့ၢ်လၢ Joe Biden ခဲလၢာ်ဘၣ်. လီၤဂာ်ဝဲဒၣ်ဒ်သိးပှၤဟ့ၣ်တၢ်ဖးန့ၣ် အိၣ်ဝဲဒၣ်ခံက့နီၤ တဝးမ့ၢ်နီၤ တဝးစုာ်စုာ်နီၤ ဆီၣ်ထွဲဝဲဒၣ် Joe Biden တဝး ဆီၣ်ထွဲဝဲဒၣ် Donald Trump တဝးမ့ၢ်နီၤ swing state မ့ၢ်နီၤ ဒ်န့ၣ်အအိၣ်နီၤ. ဒီး red state and blue state ဒ်န့ၣ်အသိး ကီၢ်စဲၣ်တနီၤလၢအကဲဝဲဒၣ် red state နီၤ red state စံးတၢ်န့ၣ် ကီၢ်စဲၣ်တနီၤန့ၣ် တၢ်ဖးအါတက့ၢ်နီၤ ဆီၣ်ထွဲဝဲဒၣ်လၢ Republican မ့ၢ်နီၤ Donald Trump ပာ်လဲလဲလီၤ. ဒီးကီၢ်စဲၣ်တနီၤနီၤန့ၣ်နီၤ တၢ်ဖးခဲလၢာ်န့ၣ် ဆီၣ်ထွဲဝဲဒၣ်လၢ Joe Biden နီၤ အကဲဝဲဒၣ် blue state မ့ၢ်နီၤ ဒ်န့ၣ်စ့ၢ်ကီးအိၣ်နီၤ. ဒီး အဝဲန့ၣ် မတၤကနၢၤလဲၣ်နီၤ နကသ့ၣ်ညါလၢဒ်လဲၣ်နီၤ how to know who is winning နီၤ. ဒီးတဲဝဲဒၣ်မ့ၢ်နီၤ တနံၤညါအံၤန့ၣ်မ့ၢ်နီၤ ခီဖျိလၢပှၤဟ့ၣ်တၢ်ဖးလၢ leader န့ၣ်အါမ့ၢ်နီၤ အဃိသတးန့ၣ်မ့ၢ်နီၤ တၢ်ကီတၢ်ခဲကအိၣ်ဝဲဒၣ်လၢပှၤဂံၢ်ဝဲဒၣ်ကဝံၤဝဲဒၣ် ချ့ချ့မ့ၢ်နီၤ တၢ်ကီတၢ်ခဲကအိၣ်မ့ၢ်နီၤ. ဒီးတဲဝဲဒၣ်လၢ ကီၢ်စဲၣ်တနီၤနီၤစ့ၢ်ကီးနီၤ ပှၤဂံၢ်ဝဲဒၣ်တၢ်ဖးသ့ၣ်မတၤသ့ၣ် အတၢ်ဘျၢန့ၣ်လီၤဆီလိာ်သးမ့ၢ်နီၤ. တဲဒၣ်အဒိဒ်သိး Florida သ့ၣ် Arizona သ့ၣ်န့ၣ်နီၤ အတဲဝဲဒၣ် လၢအပူၤကွံာ်သၢနွံ sorry တချုးဒ် November 3 သီဘၣ်န့ၣ် အဝဲစးထီၣ်အဝဲန့ၣ် ဂံၢ်ဝဲဒၣ်တၢ်ဖးန့ၣ်တနီၤလံနီၤ. ဘၣ်ဆၣ်ဒီးကီၢ်စဲၣ်ဒ်သိးအမ့ၢ်ဒၣ် Wisconsin သ့ၣ် Pennsylvania သ့ၣ်န့ၣ်နီၤ အဝဲသ့ၣ်န့ၣ် တဂံၢ်ဝဲဒၣ်တၢ်ဖးဘၣ် အိၣ်ခိးဝဲဒၣ်တုၤလၢတၢ်ဃုထၢအနံၤမ့ၢ်နီၤ. အဃိသတးန့ၣ်မ့ၢ်နီၤ တဲဝဲဒၣ် တၢ်ဂံၢ်ဝဲဒၣ်တၢ်ဃုထၢန့ၣ် ကကဘှၢမ့ၢ်နီၤ. ဘၣ်မနုၤဃိလဲၣ် ကီၢ်စဲၣ်တဘ့ၣ်ဒီးတဘ့ၣ်အတၢ်ဘျၢလၢတၢ်ဂံၢ်ဝဲဒၣ်တၢ်ဖးန့ၣ် တဒ်သိးလိာ်သးဘၣ်နီၤ. ဒီး အဂၤတမံၤန့ၣ်နီၤ တၢ်လၢအဘှံးဘှီးအဂၤတမံၤန့ၣ်နီၤ အတဲဒၣ်ဒ်သိး ကီၢ်စဲၣ်ဒ်သိးအမ့ၢ်ဒၣ် Georgia သ့ၣ်န့ၣ်နီၤ အဝဲသ့ၣ်ကဂံၢ်လီၤဝဲဒၣ်တၢ်ဖးလၢ အဝဲန့ၣ် အဒိးန့ၢ်ဘၣ်ဝဲဒၣ်တချုးဒ် November 3 သီလီၤနီၤ. ဒီးတၢ်ဖးလၢအမ့ၢ်ဒိးန့ၢ်ဘၣ်ဝဲဒၣ်လၢ November 3 သီဝံၤအလီၢ်ခံန့ၣ် တဂံၢ်လၢၤဝဲဘၣ်နီၤ. အဃိသတးန့ၣ် တၢ်ဖးန့ၣ် ပှၤဒိးန့ၢ်လၢ November 3 သီဝံၤအလီၢ်ခံသ့ဧါနီၤ သ့ ဘၣ်မနုၤဃိလဲၣ် ပှၤတနီၤနီၤကဟ့ၣ်ဝဲဒၣ်တၢ်ဖးလၢ leader မ့ၢ်ဧါနီၤ. ဒီးတတုၤဝဲဒၣ်လၢ ဒီးမ့ၢ် blue state မ့ၢ်နီၤ ဒီးတတုၤဝဲဒၣ်လၢအဝဲန့ၣ် ပှၤဟ့ၣ်တၢ်ဖးလီၤဘၣ်ဆၢဘၣ်ကတီၢ်သ့ၣ်သ့မ့ၢ်နီၤ. ဒ်သိးတဘျီတခီၣ်လီၤ နဆှၢလံာ်န့ၣ် အထဲတုၤဘၣ်ဆၢဘၣ်ကတီၢ်ဘၣ်မ့ၢ်ဧါ ကန့ၣ်သ့ၣ်မ့ၢ်နီၤ. ဒ်န့ၣ်သ့ၣ်ကဲထီၣ်ဝဲဒၣ်သ့မ့ၢ်နီၤ. ဒီးအဝဲန့ၣ်ကီၢ်စဲၣ်ဒ်သိးအမ့ၢ်ဝဲဒၣ်ဒ်သိး Ohio သ့ၣ်န့ၣ်နီၤ အဝဲသ့ၣ်ကဂံၢ်ဝဲဒၣ်တၢ်ဖးလၢအဟဲတုၤစဲၤခံတဖၣ်သ့ၣ်မ့ၢ်ဂ့ၤနီၤ စံးတၢ်န့ၣ်နီၤ အဝဲသ့ၣ်ကခိးဒံးဝဲတၢ်ဖးလၢအကဟဲလၢခံသ့ၣ်တဖၣ်နီၤ. ဘၣ်ဆၣ်ဒီးနီၤ တၢ်ဖးလၢပှၤဆှၢလၢခံန့ၣ် အ date ကဘၣ်မ့ၢ်ဝဲဒၣ် အစဲၤခံကတၢၢ်န့ၣ် November 3 သီလီၤ. အ date မ့မ့ၢ် November 4 သီန့ၣ် အဒံးပှၤတဂံၢ်လၢၤဘၣ်. ဘၣ်မနုၤဃိလဲၣ် ပှၤဟ့ၣ်တၢ်ဖးအကတၢၢ်တသီန့ၣ် November 3 သီမ့ၢ်ဧါနီၤ. ဒ်န့ၣ် အဃိသတးန့ၣ် နကွၢ်ဝဲဒၣ်နီၤ ကီၢ်စဲၣ်တဘ့ၣ်တဘ့ၣ်န့ၣ် အတၢ်ဘျၢတဒ်သိးဘၣ်. အဃိသတးန့ၣ် လီၤတံၢ်လၢ ကီၢ်စဲၣ်တနီၤနီၤန့ၣ် ကခိးဒံးဝဲဒၣ်တၢ်ဖးလၢအကဟဲတုၤလၢခံသ့ၣ်န့ၣ် အိၣ်ဒံးမ့ၢ်နီၤ. ဒီး ကီၢ်စဲၣ်ဒ်သိးအမ့ၢ်ဝဲဒၣ်ဒ်သိး Battleground သ့ၣ်တဖၣ်သ့ၣ်မ့ၢ်ဂ့ၤနီၤ ဘၣ်သ့ၣ်သ့ၣ်ပတသ့ၣ်ညါဘၣ်တၢ်ဆၢဘၣ်နီၤ, ကတံာ်တာ်လၢအသီသ့ၣ်တဖၣ်မ့ၢ်နီၤ, ဒ်သိးကီၢ်စဲၣ်လၢအဟ့ၣ်ဝဲဒၣ်တၢ်ဖးလၢ အကဟ့ၣ်ဝဲဒၣ် အကဲဒ်သိးတၢ်ဒုးပျီမ့ၢ်နီၤ, မ့ၢ်အကဟ့ၣ်တၢ်ဖးလၢ ခၢၣ်စးဖဲလဲၣ်ဂၤန့ၣ် တသ့ၣ်ညါလီၤတံၢ်ဘၣ်တဖၣ်န့ၣ်မ့ၢ်နီၤ, ဘၣ်သ့ၣ်သ့ၣ်န့ၣ်နီၤ တဲဒၣ်လၢနကသ့ၣ်ညါဘၣ်ဝဲဒၣ်အဆၢန့ၣ် စဲၤခံဒိၣ်တစဲးမ့ၢ်နီၤ. အဃိသတးန့ၣ်မ့ၢ်နီၤ လၢအပူၤကွံာ်နာ်က့န့ၣ်မ့ၢ်နီၤ, အပူၤကွံာ်နာ်က့သ့ၣ် တၢ်ဃုထၢန့ၣ် ဒ်အံၤစ့ၢ်ကီးလီၤမ့ၢ်နီၤ, ဒ်အံၤစ့ၢ်ကီးလီၤမ့ၢ်နီၤ. ဘၣ်မနုၤဃိလဲၣ်နီၤ, တဲဝဲဒၣ်လၢ ပှၤတနီၤနီၤန့ၣ် အိၣ်ခိးကွၢ်ဝဲဒၣ်နီၤ တုၤလၢဂီၤခီ 4 နၣ်ရံၣ်နီၤ. အဃိသတးန့ၣ် မတၤလၢဖဲအံၤကအိၣ်ခိးကွၢ်တုၤလၢဂီၤခီ 4 နၣ်ရံၣ် ဆိကမိၣ်တမၤဘၣ် ယကမံလီၤနီၤ. အဃိသတးန့ၣ် သုမ့ၢ်ခိးကွၢ်န့ၣ်န့ၣ် ဟဲ text န့ၢ်ယၤ message လၢအဝဲန့ၣ် ယ channel ပူၤဖဲအံၤနီၤ, ယၤဒ်ယကမံလီၤ ယဆိကမိၣ်တခိးကွၢ်တုၤလၢ 4 နၣ်ရံၣ်ဘၣ်နီၤ. ဒီးတဲဒၣ်လၢ 2008 ဖဲန့ၣ်န့ၣ်နီၤ, အတဲဝဲဒၣ်လၢ တၢ်အဆၢန့ၣ်မ့ၢ်နီၤ, တၢ်ဃုထၢအဆၢန့ၣ် ဟးထီၣ်ဝဲဒၣ်လၢ တနၤဃီလီၤနီၤ, ချ့မးမ့ၢ်နီၤ. ဘၣ်ဆၣ်ဒီးလၢ 2012 မ့ၢ်နီၤ ဆၢန့ၣ်ချ့, ဒီးလၢ 2012 ဖဲန့ၣ်မ့ၢ်နီၤ, တဲဝဲဒၣ်လၢအဟဲစဲၤခံဝဲဒၣ် 15 မံးနံးလီၤ, တၢ်ဆၢန့ၣ်မ့ၢ်နီၤ, ဟးထီၣ်တနၤဃီလီၤ, စဲၤခံဝဲဒၣ် 15 မံးနံးလီၤမ့ၢ်နီၤ. ဒီးမ့ၢ်ကွၢ်ဝဲဒၣ်လၢအပူၤကွံာ်နီၤ, အပူၤကွံာ် တၢ်ဃုထၢလၢအပူၤကွံာ် 2016 န့ၣ်နီၤ, တဲဝဲဒၣ်လၢအဝဲန့ၣ် ပှၤသ့ၣ်ညါဝဲဒၣ်လၢကီၢ်ခိၣ် Donald Trump န့ၢ်ဘၣ်ဝဲဒၣ် electoral college vote န့ၣ် အါလံ, ဘၣ်ဆၣ်ဒီးလၢ popular vote န့ၣ် ဟဲတတုၤဒံးခဲလၢာ်ဘၣ်နီၤ, ပှၤဂ့ၤဝဲဒၣ်တဝးဒံးခဲလၢာ်ဘၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ, လၢ Hillary Clinton န့ၣ် အရှုံးန့ၣ်ပှၤသ့ၣ်ညါလံ, ဘၣ်ဆၣ်ဒီး popular vote ဒီးအဝဲနၢၤလၢ popular vote နီၤ, လၢလီၢ်ခံအဝဲန့ၣ် တနွံခံနွံမးန့ၣ်နီၤ, ပှၤဂ့ၤအဝံၤခဲလၢာ်ခဲဆ့အီၤန့ၣ် ပာ်ဖျါထီၣ်န့ၣ် Hillary Clinton န့ၢ်ဘၣ်ဝဲဒၣ် popular vote န့ၣ် အါဒိၣ်န့ၢ်ဒံးဝဲဒၣ်လၢ Donald Trump န့ၣ် ခံကကွဲၢ်ဘျဲၣ်ညါမ့ၢ်နီၤ. အဃိသတးန့ၣ် ဘၣ်ဃးလၢ popular vote န့ၣ် ပှၤဟ့ၣ် ပှၤဂ့ၤဝဲန့ၣ်ကစဲၤခံမ့ၢ်နီၤ, ဘၣ်ဆၣ်ဒီး electoral college vote န့ၣ် ဆိကမိၣ်ကချ့ဒိၣ်မ့ၢ်နီၤ. ခဲခဲအံၤန့ၣ် ကွၢ်စၢ်ဝါနီၤ, ကွၢ်စၢ်ဝါခဲအံၤ electoral college vote န့ၣ် okay တလီၤဆီဒံးဘၣ်နီၤ, Joe Biden 209, Donald Trump 118 နီၤ, တလီၤဆီဒံးဘၣ်. ဘၣ်ဆၣ်ဒီးအဝဲန့ၣ် ကထီၣ်ဘးလၢ 270 ဂီၤန့ၣ် ယဆိကမိၣ်သးတလိၣ်ခိးတုၤလၢခဲမုၢ်ဆ့ၣ်ဘၣ်နီၤ. အဃိသတးန့ၣ် ပှၤတဂၤလၢအမ့ၢ်န့ၢ်ဘၣ် 271 ဂၤဒီးအီၣ်လံနီၤ, 270 အါန့ၢ်စ့ဖီခိၣ်ဂၤဒီးအီၣ်လံ, တလိၣ်နခိးလၢ popular vote ဘၣ်. ဘၣ်မနုၤဃိလဲၣ်, ပှၤတဂၤန့ၣ်လၢ popular vote အမ့ၢ်ရှုံးဒၣ်လဲာ်န့ၣ် လၢအဝဲန့ၣ် electoral college vote အဝဲမ့ၢ်နၢၤန့ၣ် အနၢၤတၢ်ဃုထၢလံမ့ၢ်နီၤ, အိၣ်ဝဲဒၣ်ဒ်န့ၣ်မ့ၢ်နီၤ. Okay နီၤ, ဒီးတၢ်လၢနကဘၣ်ကွၢ်ဝဲဒၣ်ခံခါန့ၣ်နီၤ, တဲဝဲဒၣ်လၢ တဲဝဲဒၣ်ကီၢ်စဲၣ်တနီၤန့ၣ်မ့ၢ်နီၤ, ကီၢ်စဲၣ်တမ့ၢ်ခဲလၢာ်ဘၣ်, နာ်က့ကီၢ်စဲၣ်တနီၤန့ၣ် အဝဲသ့ၣ်ကဂံၢ်ဆိဝဲဒၣ်ပှၤလဲၤဟ့ၣ်တၢ်ဖးလၢတနံၤညါအံၤနီၤ. ဘျီဒ်န့ၣ် အတဲဝဲဒၣ်ပှၤလဲၤဟ့ၣ်တၢ်ဖးလၢတနံၤညါအံၤန့ၣ် အါတက့ၢ်ကဲဝဲဒၣ် ပှၤဆီၣ်ထွဲဝဲဒၣ် Donald Trump မ့ၢ်နီၤ, sorry, ပှၤဆီၣ်ထွဲဝဲဒၣ် Donald Trump. အဃိသတးန့ၣ် ခဲအံၤန့ၣ် နကထံၣ်ဘၣ်ဝဲဒၣ်လၢ Donald Trump န့ၣ် လဲၤလၢ Joe Biden အမဲာ်ညါမ့ၢ်နီၤ, ဘၣ်ဃးဝဲဒၣ်လၢ popular vote နီၤ. ဘၣ်ဆၣ်ဒီးလၢခံန့ၣ် ပှၤကဂံၢ်ဝဲဒၣ် တၢ်ဖးလၢပှၤဟ့ၣ်ဝဲဒၣ်လၢ leader နီၤ, ဒီးတၢ်ဖးလၢပှၤဟ့ၣ်ဝဲဒၣ်လၢ leader န့ၣ် တဲဝဲဒၣ်အါဒိၣ်န့ၢ်ဒံးလၢ Republican ဘၣ်န့ၣ် သၢစးမ့ၢ်နီၤ. စံးတၢ်န့ၣ် အဝဲတနံၤတနံၤန့ၣ်နီၤ, အဝဲတနံၤတနံၤတမ့ၢ်ဘၣ်, တၢ်ဃုထၢတဘျီတဘျီန့ၣ်မ့ၢ်နီၤ, Republican မ့ၢ်ဂ့ၤ Democrat မ့ၢ်ဂ့ၤ အဝဲသ့ၣ်ဘၣ်ဃ့ထီၣ်ဝဲဒၣ် leader လၢပှၤကဟ့ၣ်တၢ်ဖးသ့ၣ်တဖၣ်အဂီၢ်, ဒီးတနံၤညါအံၤန့ၣ် ပာ်ဖျါဝဲဒၣ်လၢ Democrat တပၤန့ၣ် ဃ့ထီၣ်ဝဲဒၣ်အါဒိၣ်န့ၢ်ဒံးဝဲဒၣ်လၢ Republican န့ၣ် သၢစးနီၤ. ဒ်န့ၣ်အသိး အဝဲသ့ၣ်ဆှၢနုာ်ဝဲဒၣ်န့ၣ် အါဒိၣ်န့ၢ်ဒံး Republican သၢစးမ့ၢ်နီၤ. အဃိသတးန့ၣ် ခဲခဲအံၤန့ၣ်အီၤဒ်န့ၣ် Donald Trump လဲၤလၢမဲာ်ညါပာ်စၢၤလၢ popular vote, ဘၣ်ဆၣ်ဒီးလၢ electoral college vote န့ၣ် Joe Biden လဲၤလၢမဲာ်ညါ, ဘၣ်ဆၣ်ဒီးတၢ်ခံခါန့ၣ် ဆီတလဲသးသ့အဃိသတးန့ၣ် ပကအိၣ်ခိးကွၢ်မ့ၢ်နီၤ. ဒီး okay နီၤ, ခဲခဲအံၤန့ၣ်နီၤ, ခဲခဲအံၤန့ၣ် ပကကွၢ်စၢ်ဝဲဝဲန့ၣ် ကီၢ်စဲၣ်သ့ၣ်တဖၣ်နီၤ, ကီၢ်စဲၣ်သ့ၣ်တဖၣ်လၢပကဘၣ်ကွၢ်န့ၣ်နီၤ မ့ၢ်ဝဲဒၣ် Georgia နီၤ, ဒီး North Carolina နီၤ, ဘျီဒ်န့ၣ် Florida နီၤ, ကီၢ်စဲၣ်ဖးဒိၣ်သၢဘ့ၣ်ဝဲန့ၣ်မ့ၢ်နီၤ, အကဲဝဲဒၣ်ဒီး Texas နီၤ, Texas ပာ်က့ဒီး Arizona မ့ၢ်နီၤ, ဒုးအိၣ်ထီၣ်ဝဲဒၣ်တၢ်ဆီတလဲချ့မးမ့ၢ်နီၤ, ဒီးတဲဝဲဒၣ်လၢ North Carolina န့ၣ်နီၤ ဒီး Ohio န့ၣ် ကပံးဝဲဒၣ်ပှၤဟ့ၣ်တၢ်ဖးလၢ 12, 13, 14, 15, လၢဟါလီၤခီ 7 နၣ်ရံၣ်မ့ၢ်နီၤ, ဒီးမ့မ့ၢ်ဝဲဒၣ်လၢ Florida ဒီး Pennsylvania န့ၣ်နီၤ လၢ 8 နၣ်ရံၣ်, ဒီးမ့မ့ၢ်ဝဲဒၣ် Arizona ဒီး Wisconsin န့ၣ် လၢ 9 နၣ်ရံၣ်မ့ၢ်နီၤ, အဃိသတးန့ၣ် ခဲခဲအံၤန့ၣ် လၢယအိၣ်လၢ Minnesota န့ၣ် နၣ်ရံၣ် 11 ခီဘူးကဘၣ်လံမ့ၢ်နီၤ, အဃိသတးန့ၣ် ပှၤလၢအိၣ်လၢ Florida အိၣ်ဒံးဧါ, ပှၤလၢအိၣ်လၢ Arizona ဖဲအံၤ တၢ်ဆၢကတီၢ်ပှဲၤနၣ်ရံၣ်လံလဲၣ်, တၢ်ဆၢကတီၢ် အဝဲန့ၣ်ဆီတလဲ တၢ်ဆၢကတီၢ်လီၤဆီလိာ်သးမ့ၢ်နီၤ, အဃိသတးန့ၣ် ကီၢ်စဲၣ်သ့ၣ်တဖၣ်န့ၣ် အကဲဒၣ် ပဘၣ်ကွၢ်ဆူၣ်ဘၣ်မနုၤဃိလဲၣ်, အဝဲသ့ၣ်အိၣ်ဝဲဒၣ်ဒီး အဝဲသ့ၣ်ကဲဝဲဒၣ် battleground မ့ၢ်နီၤ, တၢ်ဒုးပျီ, ဒီးအဝဲန့ၣ် လီၤသူၣ်ပိၢ်သးဝးလၢအဝဲန့ၣ် မတၤကနၢၤဝဲဒၣ်ကီၢ်စဲၣ်တဖၣ်န့ၣ်လဲၣ်, ဒီးပှၤလၢအနၢၤဝဲဒၣ်ကီၢ်စဲၣ်တဖၣ်န့ၣ် ကန့ၢ်ဘၣ်ဝဲဒၣ် electoral college vote န့ၣ် အါမးနီၤ, အဃိသတးန့ၣ် ခဲခဲအံၤန့ၣ် Donald Trump န့ၣ် မ့ၢ်အိၣ်လၢလီၢ်ခံဘၣ်ဆၣ်နာ်က့ အဝဲမ့ၢ်နၢၤ Florida န့ၣ် အဝဲကန့ၢ်ဘၣ်တၢ်ဖးဝဲန့ၣ် 29 ခါညါနီၤ, အဃိသတးန့ၣ် တၢ်ခံသၢန့ၣ် ဆီတလဲဝဲဒၣ်အဝဲအ electoral college vote အနီၣ်ဂံၢ်သ့မ့ၢ်နီၤ, အဃိသတးန့ၣ် ပကဘၣ်အိၣ်ခိးကွၢ်မ့ၢ်နီၤ, ပတဲလီၤတံၢ်တဘၣ်ဒံးဘၣ်မ့ၢ်နီၤ, ဒီးခဲခဲအံၤန့ၣ် ပကကွၢ်စၢ်ဝဲနီၤ, ပကွၢ်စၢ်ဝဲလၢအဝဲန့ၣ် တဲဝဲဒၣ်နီၤ 6 minutes ago နီၤ, အဝဲန့ၣ် 6 မံးနံး အပူၤကွံာ် 6 မံးနံးန့ၣ်နီၤ, တဲဝဲဒၣ် New Hampshire call for Biden နီၤ, စံးတၢ်န့ၣ် New Hampshire န့ၣ် ဟ့ၣ်လီၤဝဲဒၣ် electoral college vote လွံၢ်ခါလၢ Joe Biden အအိၣ်နီၤ, Joe Biden ဒိးန့ၢ်ဘၣ်ဝဲဒၣ် electoral college vote လွံၢ်ခါလၢ အဝဲန့ၣ် New Hampshire နီၤ, ဒီး 7 မံးနံး အပူၤကွံာ် 7 မံးနံးန့ၣ် Idaho call for Trump နီၤ, Idaho ဟ့ၣ်လီၤဝဲဒၣ် အတၢ်ဖးလွံၢ်ခါလၢ Donald Trump အစုပူၤနီၤ, စံးတၢ်န့ၣ် Donald Trump နၢၤဝဲဒၣ်တၢ်ဖးလွံၢ်ခါလၢ Idaho, ဒီးကွၢ်စၢ် California ဒီး Oregon နီၤ, California ဒီး Oregon and Washington call for Trump နီၤ, California, Oregon ဒီး Washington န့ၣ် အဝဲန့ၣ် ဟ့ၣ်လီၤဝဲဒၣ်တၢ်ဖးလၢအဝဲန့ၣ် အဝဲန့ၣ် Donald Trump အစုပူၤမ့ၢ်နီၤ, ဒီးပကကွၢ်စၢ်ပှဲၤခါလဲၣ် giving Biden support for more ဘၣ်ဆၣ်ဒီးဟ့ၣ်လီၤဝဲဒၣ်လၢ Joe အဝဲန့ၣ် Trump အစုပူၤ, ဘၣ်ဆၣ်ဒီး Joe Biden န့ၢ်ဘၣ်စ့ၢ်ကီးတၢ်ဖးဖဲန့ၣ်န့ၣ် လၢကီၢ်စဲၣ်သၢဘ့ၣ်န့ၣ် 74 နီၤ, ဒီးတၢ်ဖးလၢပတဲခဲအံၤခါန့ၣ် ကဲဒၣ် electoral college vote နီၤ, လၢအရ့ဒိၣ်တခါန့ၣ် လၢခိၣ်နၢ်လၢပှၤဃုထၢဒီးဟ့ၣ်ဝဲခါန့ၣ်, ဒီးလၢအပူၤကွံာ် 11 မံးနံးန့ၣ်နီၤ ဒီးအဝဲန့ၣ် အကဲဝဲဒၣ် ပှၤဟ့ၣ်တၢ်ဖးအလီၢ်နီၤ, ပံးဝဲဒၣ်လၢ California, Idaho, Oregon ဒီး Washington စံးတၢ်န့ၣ် အဝဲသ့ၣ်ပံးဝဲလံနီၤ, လဲၤဟ့ၣ်တန့ၢ်လၢၤဘၣ်နီၤ, ဝံၤလံနီၤ, တနံၤညါအံၤအဂီၢ်န့ၣ်နီၤ. ဒီးဆူညါတခါနီၤ, အဝဲန့ၣ် 15 မံးနံးနီၤ, အပူၤကွံာ် 15 မံးနံးန့ၣ်နီၤ လၢ Pennsylvania န့ၣ် တဲဝဲဒၣ်ပှၤဟ့ၣ်တၢ်ဖး တၢ်လီၤဆီဖးဒိၣ်တအိၣ်နီတမံၤဘၣ်နီၤ, တဲဝဲဒၣ် ဒီးအပူၤကွံာ် 17 မံးနံးန့ၣ်နီၤ, Texas န့ၣ် တဲဒၣ်ခဲခဲအံၤန့ၣ်မ့ၢ်နီၤ, အဝဲန့ၣ် တဟ့ၣ်လီၤဝဲဒၣ်တၢ်ဖးဒံးဘၣ်မ့ၢ်နီၤ, တဲဒၣ် normally by this time of night on election night, party will have called Texas already for the Republican candidate. ညီနုၢ်န့ၣ်မ့ၢ်နီၤ, လၢအဝဲန့ၣ်တၢ်ဃုထၢလၢအပူၤကွံာ်န့ၣ် ဒ်အဆၢကတီၢ်န့ၣ် Texas ဟ့ၣ်လီၤဝဲဒၣ်အတၢ်ဖးလၢအဝဲန့ၣ် Republican ဝံၤလံနီၤ, ဘၣ်ဆၣ်ဒီးနီၤ တဲဝဲဒၣ်လၢ she said နီၤ votes are coming in and Joe Biden is still within reach of vote taking. Trump is making headline in the state နီၤ. မ့မ့ၢ်လၢအဝဲန့ၣ် Texas အီၤဒ်န့ၣ် Donald Trump န့ၢ်ဘၣ်ဝဲဒၣ်တၢ်ဖးအါနီၤ, ဘၣ်ဆၣ်ဒီးအလၤလၤအိၣ်ဒ်လၢ Joe Biden ကန့ၢ်ဘၣ်ဝဲဒၣ်တၢ်ဖးဒံးမ့ၢ်နီၤ. ဒီးအဝဲန့ၣ် Texas တဟ့ၣ်လီၤဒံးဝဲဒၣ် electoral college vote ဒံးဘၣ်နီၤ. Missouri နီၤ, လၢအပူၤကွံာ်တခီနၣ်ရံၣ်ထဲန့ၣ်န့ၣ်နီၤ, Missouri ဟ့ၣ်လီၤဝဲဒၣ်တၢ်ဖးနီၤ လၢ Donald Trump နီၤ, Missouri. ဒီးအပူၤကွံာ် 38 မံးနံးဖဲန့ၣ်န့ၣ်နီၤ တဲဒၣ်လၢ Republican အဝဲန့ၣ်အပှၤဃုထၢမ့ၢ်နီၤ, နၢၤဝဲဒၣ်အဝဲန့ၣ် နၢၤဝဲဒၣ်လီၢ်ဆ့ၣ်နီၤလၢ ဘျီၣ်ဒိၣ်ထါခီမ့ၢ်နီၤ, လၢအကဲဝဲဒၣ်လၢ Alabama မ့ၢ်နီၤ, ဘၣ်မနုၤဃိလဲၣ် ကီၢ်စဲၣ်တဘ့ၣ်တဘ့ၣ်ဒီး ပှၤဃုထၢဝဲဒၣ် အဝဲန့ၣ် ဘျီၣ်ဒိၣ်ထါခီအခိၣ်နၢ်အီၤဒ်န့ၣ် တဒ်သိးဘၣ်မ့ၢ်နီၤ, တဒ်သိးဘၣ် အဃိသတးန့ၣ် အဃိသတးန့ၣ်မ့ၢ်နီၤ, အကဲဝဲဒၣ် မ့မ့ၢ်ဝဲဒၣ်လၢ Alabama န့ၣ် Republican အခၢၣ်စးနၢၤဝဲဒၣ် ဘျီၣ်ဒိၣ်ထါခီလီၢ်ဆ့ၣ်နီၤနီၤ, ဒီး Democrat ရှုံးနီၤ, Democrat အခၢၣ်စးရှုံး, ဒီး ကွၢ်စးနီၤ ဒီး Alexandria Ocasio နီၤ Cortez အနၢၤကဒီးတၢ်ဃုထၢခံဘျီတဘျီလၢ အဝဲန့ၣ် ကီၢ်အမဲရကၤနီၤ ဘျီၣ်ဒိၣ်လာ်ခီ ဘျီၣ်ဒိၣ်လာ်ခီမ့ၢ်နီၤ, ဒီး Alexandria Ocasio Cortez န့ၣ် အမံၤဒိၣ်ဒိၣ်မးနီၤ, အဝဲကဲဝဲဒၣ် အဝဲသးစၢ်စ့ၢ်ကီးလီၤနီၤ, ဒီးလၢအဝဲနၢၤဝဲဒၣ်တၢ်ဃုထၢတၢတဝီဒီးခဲအံၤန့ၣ် အဝဲနၢၤကဒီးခံဝီတဝီမ့ၢ်နီၤ, အဝဲမ့ၢ်ဝဲဒၣ် Democrat Party မ့ၢ်နီၤ. ဒီးပကကွၢ်စးဝဲဆူညါတခါနီၤ, ဘၣ်မနုၤဃိလဲၣ် အကဲဝဲဒၣ်တၢ်ကစီၣ်တခါအံၤန့ၣ် ပှၤ update မ့ၢ် ပှၤပာ်ထီၣ်ဝဲဒၣ် တဘျီဃီတဘျီဃီအဃိသတးန့ၣ် အဆီတလဲသးအဃိသတးန့ၣ် ယဖးဆိဘၣ်တသ့ဘၣ်အဃိန့ၣ် ယဖးန့ၣ်တံာ်တာ်တစဲးမ့ၢ်နီၤ. ဒီးအဝဲန့ၣ် အပူၤကွံာ်တနၣ်ရံၣ်န့ၣ်နီၤ Lindsey Graham နီၤ Oh my God, Lindsey Graham နီၤ အဝဲနၢၤကဒီးဝဲဒၣ်လီၢ်ဆ့ၣ်နီၤလၢအဝဲန့ၣ် South Carolina နီၤ လၢဘျီၣ်ဒိၣ်ထါခီလီၢ်ဆ့ၣ်နီၤနီၤ အဝဲနၢၤကဒီးမ့ၢ်နီၤ. ဒီး Cancer နီၤ Cancer လၢအပူၤကွံာ်တနၣ်ရံၣ်န့ၣ်နီၤ Cancer ကိးဝဲဒၣ် Donald Trump မ့ၢ်နီၤ, စံးတၢ်န့ၣ် Cancer ဟ့ၣ်လီၤဝဲဒၣ် Electoral College vote ဃုခါလၢ Donald Trump နီၤ, Cancer နီၤ, Donald Trump နၢၤဝဲဒၣ် Cancer နီၤ. ဒီးအဝဲန့ၣ်လၢအပူၤကွံာ်တနၣ်ရံၣ်န့ၣ်နီၤ ပှၤပံးဝဲဒၣ်အဝဲန့ၣ် ပှၤဟ့ၣ်တၢ်ဖးလီၤလၢ Montana, Utah, Nevada ဒီး Iowa နီၤ. ဒီးအဝဲန့ၣ် okay ဆူညါတခါန့ၣ် ဒီးအပူၤကွံာ် 2 နၣ်ရံၣ်န့ၣ်နီၤ Colorado ဟ့ၣ်လီၤစ့ၢ်ကီးဝဲဒၣ်တၢ်ဖးခွံခါလၢအဝဲန့ၣ် Joe Biden နီၤ အစုပူၤနီၤ Electoral College vote နီၤ Colorado ယထံၣ်ဘၣ်လၢ Colorado န့ၣ် ပှၤဟ့ၣ်တၢ်ဖးလၢအဝဲန့ၣ် Donald Trump အိၣ်အါမးနီၤ How do you feel နီၤ အဝဲန့ၣ်သုးခိၣ်နၢ်ဟ့ၣ်လီၤတၢ်ဖးလၢ အဝဲန့ၣ် Joe Biden အစုပူၤခဲလၢာ်ခဲဆ့နီၤ ခွံခါမ့ၢ်နီၤ. ဒီး ခဲအံၤန့ၣ် Pennsylvania န့ၣ် အဂံၢ်ဝဲဒၣ်တၢ်ဖးဘၣ်ဆၢဘၣ်ဖၢဒ်လီၤမ့ၢ်နီၤ Pennsylvania အဝဲန့ၣ် Florida သ့ၣ်နီၤ ဒီး ကီၢ်စဲၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်အရ့ဒိၣ်မ့ၢ်နီၤ. Let's see အဂၤမ့ၢ်နီၤ Washington DC နီၤ Washington DC အပူၤကွံာ် 2 နၣ်ရံၣ်နီၤ Washington DC နီၤ ဟ့ၣ်လီၤစ့ၢ်ကီးဝဲဒၣ် အတၢ်ဖးသၢခါလၢ Joe Biden အစုပူၤနီၤ. ဒီးလၢအပူၤကွံာ် 2 နၣ်ရံၣ်န့ၣ် Pennsylvania အဝဲန့ၣ်အ governor တဲဖျါထီၣ်ဝဲဒၣ်လၢနီၤ ပှၤဂံၢ်တၢ်ဖးလၢအဝဲသ့ၣ် state န့ၣ်နီၤ ကတံာ်တာ်ယံာ်တစဲးမ့ၢ်နီၤ. ဒီးလၢ North Carolina န့ၣ်နီၤ ကဘၣ်ဝဲဒၣ်လၢဟါလီၤခီ 2 နၣ်ရံၣ်ထဲန့ၣ်လၢအဝဲသ့ၣ်တၢ်ဆၢကတီၢ်န့ၣ် တဲဒၣ် ပှၤလၢအဂၤလၢအကထိသ့ၣ်တဖၣ်နီၤ လဲၤဝဲဒၣ်လၢပှၤဟ့ၣ်တၢ်ဖးအလီၢ်မ့ၢ်နီၤ, ကလဲၤဟ့ၣ်တၢ်ဖးမ့ၢ်နီၤ. Okay လၢအဃၣ်ဃၢၤမ့ၢ် Okay ဒီးအဝဲသ့ၣ်ကစဲး update ဝဲဒၣ်တၢ်ကစီၣ်သ့ၣ်မ့ၢ်နီၤ. အဃိသတးန့ၣ် တမ့ၢ်လၢတဟါညါအံၤန့ၣ် ပကန့ၢ်ဘၣ်ဝဲဒၣ်တၢ်အဆၢခဲလၢာ်ခဲဆ့ဘၣ်နီၤ. ခဲခဲအံၤန့ၣ် Joe Biden န့ၢ်ဘၣ်ဝဲဒၣ်တၢ်ဖးန့ၣ် လၢ popular vote န့ၣ် 49.72 မျးကယၤနီၤ. အါဒိၣ်န့ၢ်က့ၤဝဲဒၣ် အါဒိၣ်န့ၢ်ဒံး Trump တစဲးဖိလံနီၤ. ဒီး Donald Trump န့ၢ်ဘၣ်ဝဲဒၣ် 46.66 မျးကယၤ အဃိသတးန့ၣ် ယတဲသုအဆီတလဲချ့မးနီၤ. ဒီးမ့မ့ၢ်ဝဲဒၣ်လၢ Electoral College vote တခါန့ၣ် အဒ်န့ၣ် အဆီတလဲတအိၣ်ဒံးဘၣ် ဘၣ်ဆၣ်ဒီး တၢ်ခံသၢဆီလဲချ့နီၤ ယကပျးန့ၢ်သုဖဲနီၤ. Okay, do you see Joe Biden? အဝဲန့ၣ် Joe Biden နီၤ. ဒီးအဝဲန့ၢ်ဘၣ်ဒၣ်တၢ်ဖးန့ၣ်နီၤ အဝဲန့ၣ် 55 အဝဲန့ၣ်ကကွဲးအတၢ်ခဲအံၤန့ၣ် ပကွၢ်လၢမျးကယၤနီၤ ဖးညီကဲးနီၤ 49.76 နီၤ မျးကယၤနီၤ. ဒီး Electoral College န့ၣ် 209 နီၤ. ဒီးကွၢ်လၢအဝဲန့ၣ် Donald Trump န့ၣ် 118, ဒီးအဝဲန့ၣ် မ့မ့ၢ်ဝဲဒၣ်လၢ popular vote န့ၣ် 48.61 မျးကယၤနီၤ. အဃိသတးန့ၣ် တၢ်ဆီတလဲအိၣ်ထီၣ်လံနီၤ, တၢ်ဆီတလဲအိၣ်ထီၣ်လံနီၤ. အဃိသတးန့ၣ် ကလဲၤသးဒ်အံၤလီၤ တဟါညါအံၤန့ၣ်နီၤ, ဘၣ်သ့ၣ်သ့ၣ် Donald Trump ကအါထီၣ်ဘျီဘျီ စှၤလီၤဘျီဘျီ, Joe Biden ကအါထီၣ်ဘျီဘျီ စှၤလီၤဘျီဘျီနီၤ, လၢ popular vote တခါန့ၣ်နီၤ. ဒီး ဘၣ်သ့ၣ်သ့ၣ်ကတုၤဝဲဒၣ် ခဲခဲအံၤန့ၣ် နၣ်ရံၣ် 11 ခီလၢယအိၣ်လၢဖဲအံၤမ့ၢ်နီၤ, ဘၣ်သ့ၣ်သ့ၣ်ကတုၤလၢဖးဖီမုၢ်သ့ၣ် ဘူးထီၣ်လၢမုၢ်ဝါသ့ၣ်မး, ဘၣ်သ့ၣ်သ့ၣ်ပက ဘူးထီၣ်လၢမုၢ်ဝါထဲန့ၣ်မး ဘၣ်သ့ၣ်သ့ၣ်ပကဒိးန့ၢ်ဘၣ်ဒၣ်တၢ်ဆၢလၢပခးတယာ်အီၤသ့မ့ၢ်နီၤ. ခဲခဲအံၤန့ၣ် ပခးတယာ်အီၤတသ့ဒံးဘၣ်, ဘၣ်မနုၤဃိလဲၣ် အလဲၤသးန့ၣ် တၢ်ဆီတလဲန့ၣ် ကအိၣ်ဖးအါညါဒံးနီၤ. ဘၣ်ဆၣ်ဒီးနမ့ၢ်သ့ၣ်ညါလၢ Joe Biden န့ၢ်ဘၣ်ဝဲဒၣ် Electoral College vote 270 လံနီၤ, တချုးဒံးခဲမုၢ်ဆ့ၣ်ဘၣ်န့ၣ် အဝဲမ့ၢ်န့ၢ်ဘၣ် 270 လံန့ၣ် နဘၣ်သ့ၣ်ညါလၢပှၤတဂၤအံၤနၢၤလံ. ဒ်န့ၣ်အသိးနီၤ Donald Trump မ့ၢ်န့ၢ်ဘၣ် Electoral College vote 270 လံန့ၣ် တချုးဒံးမုၢ်ဝါဒံးဘၣ်နီၤ, အဝဲမ့ၢ်န့ၢ်ဘၣ်ပှဲၤန့ၣ် နဘၣ်သ့ၣ်ညါလၢအနၢၤလံမ့ၢ်နီၤ. အဃိသတးန့ၣ် တဟါညါအံၤအီၤဒ်န့ၣ် သုကဘၣ်အိၣ်ခိးဝဲဒၣ်လၢတၢ်သူၣ်ပိၢ်သးဝးအပူၤလီၤနီၤ. တမ့ၢ်လၢသုကဒိးန့ၢ်ဘၣ်ဒၣ်တၢ်ဆၢခဲလၢာ်ဘၣ်. ဘၣ်ဆၣ်ဒီးယတဲပျးတ့ၢ်သုလံလၢတၢ်လၢသုကဘၣ်ကွၢ်န့ၣ်နီၤ, ကီၢ်စဲၣ်သ့ၣ်တဖၣ်လၢအမ့ၢ်ဝဲဒၣ် ကီၢ်စဲၣ်ဖးဒိၣ်လၢအကဲဒၣ်တၢ်ဒုးပျီသ့ၣ်တဖၣ်, ဘၣ်မနုၤဃိလၢအဝဲဒုးအိၣ်ထီၣ်တၢ်ဆီတလဲချ့မးနီၤ. ဒီးပှၤလၢအနၢၤတဂၤန့ၣ် နဘၣ် ပှၤလၢအနၢၤဝဲဒၣ်လၢကီၢ်စဲၣ်လၢအဝဲန့ၣ်အကဲတၢ်ဒုးပျီတဖၣ်န့ၣ် နဘၣ်သ့ၣ်ညါလၢအကန့ၢ်ဘၣ်ဝဲဒၣ် Electoral College vote န့ၣ်အါနီၤ. အဃိသတးန့ၣ် နဘၣ်ကွၢ်ဝဲဒၣ်တၢ်တခါန့ၣ် မ့ၢ်မတၤကန့ၢ်ဘၣ်ဝဲဒၣ် Electoral College vote အါလဲၣ်နီၤ, Joe Biden ဧါ Donald Trump ဧါနီၤ, မတၤကန့ၢ်အါလဲၣ် ယတဲနၤတဘၣ်ဘၣ်. အဃိသတးန့ၣ် နခိးကွၢ်နီၤ. ဒီးခံခါတခါန့ၣ် popular vote န့ၣ် ဘၣ်သ့ၣ်သ့ၣ်ပှၤဂံၢ်အီၤန့ၣ် ကတံာ်တာ်ဒိၣ်န့ၢ်ဒံးအဝဲန့ၣ်တနၤဒံးမ့ၢ်နီၤ, ကတံာ်တာ်ဒိၣ်န့ၢ်ဒံးအနံၣ်ဒံး. ဘၣ်ဆၣ်ဒီးနခးတယာ်သ့လီၤနီၤ, တၢ်ဆီတလဲန့ၣ်ကအိၣ်လီၤနီၤ, ကအါထီၣ်စှၤလီၤ. ဘၣ်မနုၤဃိလဲၣ် ပှၤဂံၢ်ဝဲဒၣ်တၢ်ဖးဘၣ်ဖၢ ဒီးတၢ်ဖးတနီၤနီၤဟဲတတုၤဒံးဘၣ်နီၤ. ညီနုၢ်န့ၣ် ပှၤဂံၢ်ဝဲဒၣ် electoral popular vote နီၤ, လၢတၢ်ဖးလၢပှၤဟ့ၣ်ကိးဂၤဒဲးန့ၣ် တံာ်တာ်ဝဲဒၣ်အတၤကတၢၢ်န့ၣ် တနွံခံနွံနီၤ. အဃိသတးန့ၣ် ဘၣ်သ့ၣ်သ့ၣ်အဝဲန့ၣ် Electoral College vote န့ၣ် ကတံာ်တာ်ပှဲၤန့ၣ် ဘၣ်ဆၣ်ဒီး နခးတယာ်ဘၣ်လီၤ. ဒ်သိးပှၤတဂၤဂၤနီၤ အဒိမ့ၢ်နီၤ, Donald Trump မ့ၢ်န့ၢ်ဘၣ်ဝဲဒၣ် 98 မျးကယၤလံအီၤန့ၣ် တၢ်ဖးမ့ၢ်ဟဲစဲးခံနာ်က့ အဝဲ နဘၣ်သ့ၣ်ညါလၢနတဲလၢအဝဲနၢၤန့ၣ်သ့လံမ့ၢ်နီၤ, လၢ popular vote န့ၣ်မ့ၢ်ဧါနီၤ. အဃိသတးန့ၣ် နခးတယာ်န့ၣ်နီၤ နီၣ်ဂံၢ်န့ၣ်မ့ၢ်ဘူးထီၣ်န့ၣ်မ့ၢ်နီၤ နခးတယာ်န့ၣ်သ့လီၤနီၤ. အဃိသတးန့ၣ် တဟါညါအံၤနီၤ ပှၤလၢအတမံသ့ၣ်တဖၣ်နီၤ ခိးကွၢ်လၢ်နီၤ. မ့ၢ်ယၤဒ်န့ၣ် တဂၤ ဖဲလဲၣ်ဂၤဂၤနၢၤဂ့ၤသ့ၣ်န့ၣ်နီၤ, ခဲမုၢ်ဆ့ၣ်ဂီၤခီန့ၣ် ဘၣ်လဲၤတၢ်မၤဂီၤဂီၤလီၤ. ဒီးလါမ့ၢ်ကတၢၢ်န့ၣ် ဘၣ်ဟ့ၣ်ဟံးလဲလီၤနီၤ. အဃိသတးန့ၣ် ကွၢ်လၢကနၢၤတဂၤဂၤဒီး အဂၤတမံၤန့ၣ်နီၤ လီၤဂာ်ဝဲဒၣ်လၢ အဝဲန့ၣ် မ့ၢ်ဒ်လဲၣ် ပှၤ protest န့ၣ်ကအိၣ်လီၤနီၤ, protest န့ၣ်ကအိၣ်လီၤ. အဃိသတးန့ၣ် ခဲခဲအံၤန့ၣ် ပလံးသ့ၣ်မတၤသ့ၣ်လၢထံကီၢ်ဒီဘ့ၣ်န့ၣ် အဝဲသ့ၣ် ready လံနီၤ, အဝဲသ့ၣ်သ့ၣ်ညါပာ်စၢၤလံနီၤ. အဝဲန့ၣ် civil unrest နီၤ, ထံလီၢ်ကီၢ်ပူၤတၢ်တၢထီၣ်တၢလီၤန့ၣ် ကဲထီၣ်အဝဲဒၣ်လၢလါမၤရှးဒီးလၢတုၤလီၤတဘျုးလါအပူၤနီၤ, အဝဲန့ၣ် တၢ်ဟးဂူာ်ဟးဂီၤလၢအကကွဲၢ်ညါနီၤ. အဃိသတးန့ၣ် side သ့ၣ်တဖၣ်နာ်က့ အဝဲသ့ၣ်သ့ၣ်ညါဝဲလံ မဟါကတၢ်ကစီၣ်လၢယပာ်ဖျါန့ၣ် အဝဲသ့ၣ်ပျၢ်တံာ်ဃာ်ဝဲဒၣ် အဝဲန့ၣ် အတြဲၤသ့ၣ်မတၤသ့ၣ်လၢသ့ၣ်ဘၣ်သ့ၣ်မတၤသ့ၣ် ကတဲာ်ကတီၤပာ်အသးဒံးမ့ၢ်နီၤ. ဘၣ်မနုၤဃိလဲၣ် ပှၤမ့ၢ်လဲၤတီၢ်သဲးဖးဒီး ဒ်သိး side လၢအအိၣ်ဝဲဒၣ်လၢ Beverly Hills နီၤ, လၢ ဆါဝဲဒၣ်တၢ်ဖိတၢ်လံၤအမံၤဒိၣ် ဆ့ကူဆ့ကၤသ့ၣ်တဘ့ၣ်တဘ့ၣ်လၢအမၢနီၤ, ကန့ၣ်သ့ၣ်အိၣ်မ့ၢ်နီၤ. ဒီးတၢ်ဖိတၢ်လံၤဒ်သိးတၢ်ထူးတၢ်တီၤသ့ၣ်လၢအပှ့ၤလၢလီၤလိၣ်ကန့ၣ်သ့ၣ်အိၣ်အဃိသတးန့ၣ် အဝဲသ့ၣ်ကတဲာ်ကတီၤပာ်အသးမ့ၢ်နီၤ. ဒ်သိးလၢတၢ်မ့ၢ်ကဲထီၣ်တမံၤမံၤ ပှၤမ့ၢ် protest ဒီး အဝဲန့ၣ်တၢ်ဟးဂူာ်ဟးဂီၤမ့ၢ်ကဲထီၣ်ဒီး အဝဲသ့ၣ် သုတဘၣ်ဒိထဲန့ၣ်တဂ့ၤမ့ၢ်နီၤ. ဒီး people will fight, yes, that's for sure နီၤ. ပှၤလၢအဝဲန့ၣ် ဒ်လဲၣ်ဂ့ၤန့ၣ် အဝဲသ့ၣ်ကအ့ၣ်လိာ်ဝးလိာ်သးဒီး အစှၤကတၢၢ်ဒီးအဝဲန့ၣ် က protest မ့ၢ်နီၤ. ဒီးအဂၤတမံၤနီၤ ဒ်သိး Joe Biden မ့ၢ်နၢၤဘၣ်ဖုန့ၣ် အဝဲန့ၣ် Donald Trump တပၤန့ၣ် ကလဲၤထီၣ်ခိးလီၤနီၤ. အဃိသတးန့ၣ် ဒီးအဝဲန့ၣ်က protest လီၤနီၤ. ဒီး Donald Trump မ့ၢ်နၢၤန့ၣ် လၢပှၤလၢအဆီၣ်ထွဲ Joe Biden တပၤန့ၣ် ကစးဒးပျးလီၤမ့ၢ်နီၤ. အဃိသတးန့ၣ် အဝဲန့ၣ် ဒီပုၢ်ဝဲၢ်နီၢ်တဲယၤဒီး တဲပျးပာ်ဝဲဒၣ်နပှၤသ့ၣ်တဖၣ်လၢဟးမၤဟးဂီၤတၢ်တဂ့ၤ. What do you mean, my people နီၤ? ယတဆီၣ်ထွဲဝဲဒၣ်တၢ်စုဆူၣ်ခီၣ်တကးဘၣ်, ဒီးယတအိၣ်ဝဲဒၣ်လၢအဝဲန့ၣ် ထံရူၢ်ကီၢ်သဲး ကရၢနီတဖုဘၣ်နီၤ. ဘၣ်မနုၤဃိလဲၣ် ယဟ့ၣ်တၢ်ဖးန့ၣ် ယကဟ့ၣ်ပှၤလၢယစဲးတဂၤဂၤလီၤ ယဟ့ၣ်လီၤ. ဘၣ်ဆၣ်ဒီးယတပာ်လီၤယသးလၢယကဲ Democrat ယကဲ Republican ဘၣ်. ဘၣ်မနုၤဃိလဲၣ်နီၤ သုမ့ၢ်ကွၢ်ဝဲဒၣ်လၢတၢ်ကစီၣ်လၢပှၤပာ်လီၤလၢ Facebook သ့ၣ်မတၤသ့ၣ် ပှၤနီၤတဲဝဲဒၣ်လၢ အ Democrat န့ၣ်ကဲမုၣ်ကီၤလံၢ် မၤသံဖိသၣ်သ့ၣ်မတၤသ့ၣ် ဘၣ်ဆၣ်ဒီးသုတဖးလီၤတုၤဝဲဒၣ်အဝဲန့ၣ် policy သ့ၣ်မတၤသ့ၣ်ဘၣ်နီၤ, policy သ့ၣ်မတၤသ့ၣ်ဘၣ်. ဒီးအဝဲန့ၣ် ဒ်န့ၣ်အသိးနီၤ Donald Trump တပၤနာ်က့သ့ၣ် အဝဲ ယတအဲၣ်ဒိးတဲလၢ Donald Trump တပၤမံၤ Joe Biden တပၤမံၤ ယအဲၣ်ဒိးစံးတၢ်န့ၣ်နီၤ, ထံရူၢ်ကီၢ်သဲးဖဲလဲၣ်တဖုဂ့ၤသ့ၣ်န့ၣ်နီၤ အမၤတၢ်န့ၣ်နီၤ အကမၣ်အိၣ်လီၤ, ဒီးအမၤတၢ်လၢအတတီတလိၤဘၣ်န့ၣ်အိၣ်လီၤ. ဒီးတၢ်လၢအဝဲသ့ၣ်ကနၢၤဝဲဒၣ်တၢ်ဃုထၢန့ၣ်နီၤ တၢ်တမံၤန့ၣ် အရ့ဒိၣ်လၢအဝဲသ့ၣ်ကနၢၤတၢ်ဃုထၢအဂီၢ်နီၤ, တၢ်တမံၤန့ၣ် တမ့ၢ်အရ့ဒိၣ်လၢသုတဖၣ်နီၤ ကန့ၢ်ဘၣ်ဝဲဒၣ် တၢ်လၢသုဃ့ထီၣ်သုမူန့ၣ် သးလီတဖၣ်ဘၣ်နီၤ. တၢ်တမံၤန့ၣ် အဝဲသ့ၣ်ကွၢ်ဆိဝဲလီၤလၢအဝဲအပၣ်တံၣ်ကနၢၤတၢ်ဃုထၢအဂီၢ်လီၤ. အဃိသတးန့ၣ် အဝဲအပၣ်တံၣ်ကနၢၤတၢ်ဃုထၢအဂီၢ်န့ၣ် ကဘၣ်သူဝဲဒၣ်ကျဲဒ်လဲၣ်နီၤ. ဒ်သိးပှၤဆီၣ်ထွဲတၢ်သ့ၣ်တဖၣ်န့ၣ် ကမ့ၢ်ဝဲဒၣ်ပှၤခရံာ်ဖိဧါ ကမ့ၢ်ဝဲဒၣ် ပှၤဘါသီခါမနုၤမတၤ, ဒီးအဝဲသ့ၣ်ကတဲနၤလီၤ ယကမၤ, အဝဲသ့ၣ်ကတဲနၤ ကဆါလီၤ ကဲဝဲဒၣ်ဒ်သိးအဝဲသ့ၣ်ဆါလီၤတၢ်အၢၣ်လီၤလီၤမ့ၢ်နီၤ. ယမ့ၢ်ကဲကီၢ်ခိၣ်န့ၣ် ယကမၤန့ၢ်တၢ်ဒ်အံၤဒ်အံၤသ့ၣ်မ့ၢ်နီၤ. အဃိသတးန့ၣ် အဂၤတမံၤန့ၣ် ယထံၣ်ဝဲဒၣ်လၢ တၢ်လၢထံရူၢ်ကီၢ်သဲးန့ၣ် အဝဲသူပှၤလီၤမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ အဝဲသူပှၤလီၤ. အဝဲသ့ၣ်ကဲခိၣ်နၢ်န့ၣ် အဟးထီၣ်က့ၤလီၤ နထံၣ်ဝဲဒၣ် Donald Trump ကဲဒိၣ်ဒီးကဲဒၣ် ကဲထီၣ်ကီၢ်ခိၣ်န့ၣ် ပှၤအါဂၤသးခုမးနီၤ. ဘၣ်ဆၣ်ဒီးအလဲၤထီၣ်က့ၤလီၤလၢကဘီယူၤ အလဲၤထီၣ် golf သ့ၣ် ဒီးအလဲၤလၢထံဂုၤကီၢ်ဂၤသ့ၣ် နဆိကမိၣ်ထုးထီၣ်စံးလၢထၢဖှိၣ်ပူၤဧါ no နီၤ $0. စ့တဖၣ်န့ၣ် ဟဲလၢဖဲလဲၣ်, စ့တဖၣ်ဟဲလၢနၤယၤအအိၣ်လီၤ. အဃိသတးန့ၣ် တလိၣ်လၢနအ့ၣ်လိာ်ဝးလိာ်သးလၢမတၤမးအဃိဘၣ်. မတၤမတၤထီၣ်ကီၢ်ခိၣ်ဂ့ၤ အဝဲသ့ၣ်ကသူဝဲဒၣ် တၢ်ခိတၢ်သွဲလၢပဟ့ၣ်တဖၣ်သ့ၣ်လီၤနီၤ. အကဲဒိၣ်ဂ့ၤအဖှီၣ်ဂ့ၤသ့ၣ် တမ့ၢ်အထုးထီၣ်စ့လၢထၢဖှိၣ်ပူၤဘၣ်. လၢန့ၣ်အမဲာ်ညါ အဝဲသ့ၣ်ထီၣ်ဝဲဒၣ်ကီၢ်ခိၣ်မ့ၢ်ဂ့ၤသ့ၣ်န့ၣ်နီၤ အဝဲသ့ၣ် အဝဲန့ၣ် ဘၣ်ဘျုးလၢအဝဲသ့ၣ်အဂီၢ်အါမးနီၤ. ဘၣ်မနုၤဃိလဲၣ် အဝဲသ့ၣ် ဒ်သိးကီၢ်ခိၣ် Donald Trump အဖိမုၣ်န့ၣ်နီၤ စးလၢအဝဲထီၣ်ကီၢ်ခိၣ်န့ၣ် အဝဲလဲၤအိးထီၣ်ဝဲဒၣ်ဒ်သိး ဆိုင် သ့ၣ်မတၤသ့ၣ် တ့ထီၣ်ဝဲဒၣ်တၢသ့ၣ်မတၤသ့ၣ်လၢတရူးကီၢ် တၢ်ဘၣ်ဘျုးလၢအဝဲသ့ၣ်အဂီၢ်အိၣ်လံနီၤ. အဃိသတးန့ၣ် ဘၣ်မနုၤဃိနဘၣ်အ့ၣ်လိာ်သးလၢပှၤလၢအဝဲန့ၣ် တၢ်ဘၣ်ဘျုးအိၣ်လၢနဖီခိၣ်တဖၣ်လဲၣ်နီၤ. အဃိသတးန့ၣ် အကဲဝဲဒၣ် stupid မ့ၢ်နီၤ. ယထံၣ်ဒၣ်လၢပှၤတဖၣ်တဲအါလိာ်သးလၢ ထံရူၢ်ကီၢ်သဲးအဃိနီၤ တဲလၢနကဲ Democrat န့ၣ် ကအံၤ နကဲ Republican န့ၣ် ကအံၤနီၤ. အန့ၣ် အဝဲန့ၣ် ကဲဝဲဒၣ် ပတဲတၢ်လဲၣ် အလီၢ်နံၤက့နီၤ. နမ့ၢ်တဲန့ၣ်အလီၢ်နံၤ ဘၣ်ဆၣ်ဒီးနမ့ၢ်ဆိကမိၣ်လီၤထံထံန့ၣ် လီၤသးဘၣ်ဒိဘၣ်မနုၤဃိလဲၣ်နီၤ. ပှၤလၢအကဲခိၣ်နၢ်တဖၣ်သူပတၢ်ခိတၢ်သွဲနီၤ. မတၤမတၤနၢၤဂ့ၤ တလဲလဲဂ့ၤ နဘၣ်လဲၤတၢ်မၤလီၤ ယဘၣ်လဲၤတၢ်မၤလီၤ. မတၤမတၤနၢၤဂ့ၤသ့ၣ် နဘၣ်ဟ့ၣ်တၢ်ခိတၢ်သွဲ ယဘၣ်ဟ့ၣ်တၢ်ခိတၢ်သွဲလီၤ. လါကတၢၢ်န့ၣ် ကိးဂၤဒဲးဘၣ်ဟ့ၣ်လီၤတၢ်ဘူးတၢ်လဲလီၤ. အဃိသတးန့ၣ်မ့ၢ်နီၤ အရ့ဒိၣ်ဒိၣ်မးလၢနကအိၣ်ဒီးတၢ်ဃူတၢ်ဖိးမ့ၢ်နီၤ. နတၢ်ထံၣ်မ့ၢ်လီၤဆီဒၣ်လဲာ်မ့ၢ်နီၤ နကဘၣ်အိၣ်ဒီးတၢ်ဃူတၢ်ဖိးမ့ၢ်နီၤ. ကီၢ်ခိၣ်ပျုၢ် ယတတဲလၢကီၢ်ခိၣ်ပျုၢ်ဘၣ်မ့ၢ်နီၤ. နာ်က့သ့ၣ် အဝဲန့ၣ် အရ့ဒိၣ်ဒိၣ်မးလၢသုကဘၣ်ထံၣ်ဝဲဒၣ် သုကဘၣ်ထံၣ်တလၢကွံာ်န့ၢ်ဒံးဝဲဒၣ် အဝဲသ့ၣ်တဖၣ် agenda မ့ၢ်နီၤ. သုဘၣ်ထံၣ်တလၢကွံာ်န့ၢ်ဒံးအဝဲသ့ၣ်အ plan နီၤ. အဝဲသ့ၣ်အ plan န့ၣ် plan ဝဲဒၣ်လၢ ကန့ၢ်သုတၢ်ဖး plan လီၤဝဲဒၣ်လၢ အဝဲန့ၣ် အ party ကနၢၤ အဝဲန့ၣ်အဝဲသ့ၣ်တၢ် plan မ့ၢ်နီၤ. အဃိသတးန့ၣ် အဝဲသ့ၣ်ကမၤတၢ်လၢသုဂီၢ်န့ၣ် ဟဲလၢအဝဲန့ၣ်အလီၢ်ခံဒံးနီၤ. အဃိသတးန့ၣ် လၢအဝဲသ့ၣ်ကမၤတၢ်လၢသုဂီၢ်န့ၣ် တမ့ၢ်အထုးထီၣ်စ့လၢအထၢၣ်ပူၤစ့ၢ်ဘၣ်နီၤ. သုကဘၣ်ဟ့ၣ်လီၤဝဲဒၣ်တၢ်ခိတၢ်သွဲစ့ၢ်လီၤ. အဃိသတးန့ၣ်မ့ၢ်နီၤ သုဟ့ၣ်တၢ်ခိတၢ်သွဲကိးဂၤဒဲးနီၤ သုအ့ၣ်လိာ်သးအလီၢ်တအိၣ်ဘၣ်မ့ၢ်နီၤ. Okay နီၤ တၢ်အ့ၣ်အါထွံၣ်အီၤတလၢာ်ဘၣ်နီၤ တဲအါတလၢအီၤန့ၣ်န့ၣ် သုကနၣ်တကဲဘၣ်ခဲက အဃိသတးန့ၣ် အိၣ်ခိးကွၢ်စးခီနီၤ မတၤမတၤကနၢၤဂ့ၤသ့ၣ် ယသးခုစၢၤသုလီၤ. သုမ့ၢ်ကဲ Trump supporter ယသးခုစၢၤသု, သုမ့ၢ်ကဲ Joe Biden supporter ယသးခုစၢၤသုလီၤနီၤ. ဘၣ်မနုၤဃိလဲၣ် ယတအဲၣ်ဒိးဝဲဒၣ်လၢအဝဲန့ၣ် တၢ်သးလီၤဖး လီၤဖးသ့ၣ်မတၤသ့ၣ်ဘၣ်မ့ၢ်နီၤ. Okay အဃိသတးန့ၣ် good luck to everyone နီၤ. အဝဲန့ၣ် good luck လၢပှၤကိးဂၤဒဲးလီၤနီၤ. ဒီးတဟါညါအံၤသုခိးကွၢ် ဒီးအဝဲန့ၣ် ခဲမုၢ်ဆ့ၣ်အီၤဒ်န့ၣ် ပကကွၢ်စးဝါမ့ၢ်နီၤ တၢ်ဆၢဟဲထီၣ်ဒ်လဲၣ် ဆိကမိၣ်ခဲမုၢ်ဆ့ၣ်ဒ်ပခးတယာ်ဘၣ်လံမ့ၢ်နီၤ မတၤကနၢၤလဲၣ်နီၤ. အဃိသတးန့ၣ်နီၤ တဟါညါအံၤန့ၣ် ဘၣ်ဃးဝဲဒၣ်လၢတၢ်ဃုထၢန့ၣ်နီၤ ကမ့ၢ်ဝဲဒၣ်ပှဲၤပှဲၤအံၤလီၤနီၤ. နၤလၢအဂ့ၤကိးဂၤဒဲးနီၤ. ဒီးခဲမုၢ်ဆ့ၣ်ကဒီးန့ၣ် ပကတဲဘၣ်ဃးစ့ၢ်ကီးတၢ်ဃုထၢအဂ့ၢ်နီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ကိးဂၤဒဲး. သုမ့ၢ်ကဲပှၤကွၢ် channel အဆိကတၢၢ်န့ၣ် သးပ့ၤနီၣ် subscribe နီၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment သ့ၣ်တဖၣ်န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး, bye bye.